တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်လံာ်စီၤယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီၣ်, ဘၣ်အူကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. ကမ့ၢ်တုၤဘၣ်လၢကီၢ်ဒ်အမဲရကၤ, ကမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စီၤယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူၣ်တံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စီၤယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စီၤယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စီၤယွၤတအိၣ်. စံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မး လၢမုၢ်တဟါညါအံၤန့ၣ်လီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢတဟါညါအံၤ, လၢပကမၤလိဘၣ်ကစၢ်ယွၤအကလုၢ်ကထါ, လၢအမ့ၢ်ဝဲဒၣ် မုၢ်လွံၢ်နံၤဟါ တၢ်မၤလိကစၢ်ယွၤအကလုၢ်ကထါဆၢကတီၢ်ဒ်အံၤ, အဃိန့ၣ်ဒီး ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးလၢမုၢ်တဟါညါအံၤန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပတံၤသရၣ်လၢတဟါညါအံၤက့ၤခီအံၤဒီးပှၤလၢကစၢ်ယွၤအကလုၢ်ကထါ, ဒီးပှၤလၢကမၤသကိးတၢ်တဂၤဘၣ်တဂၤ လၢဟးဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢမုၢ်တဟါညါအံၤ, လၢကမၤလိသကိးကစၢ်ယွၤအကလုၢ်ကထါဒီးပဝဲသ့ၣ်တဖၣ် လၢအိၣ်လၢတၢ်လီၢ်အါပူၤအါတီၤတဂၤဒီးကိးဒံနီၢ်ဂၤဒဲး တၢ်ဆၢကတီၢ်တဒ်သိးဘၣ်. အဃိန့ၣ်ဒီးပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, ဒီးဟါလၢအဂ့ၤတဂၤ ဒီးကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤ ပအိၣ်ဒီးတၢ်မၤလိကစၢ်ယွၤအကလုၢ်ကထါ, ဝံၤအလီၢ်ခံန့ၣ်ဒီး ပတံၤသရၣ်နီၢ်ကစၢ်ဒၣ်ဝဲကဃ့ဘါထုကဖၣ်ဝဲဒၣ် တဘျီဃီဒီး ကမၤကတၢၢ်ဝဲဒၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပအိၣ်ဒီးတၢ်ဘိးဘၣ်သ့ၣ်ညါ လၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် လၢပတံၤမ့ၢ်ဘါထုကဖၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်လၢတၢ်ဆူးတၢ်ဆါအပူၤ အဃိန့ၣ်ဒီး ပကသ့ၣ်နီၣ်ဘၣ်လၢတၢ်ထုကဖၣ် ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အိၣ်အါဒံအါဂၤစ့ၢ်ကီးန့ၣ်ဒီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် လၢဟးဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အခဲအံၤတချုးပလဲၤလၢတၢ်မၤလိကစၢ်ယွၤအကလုၢ်ကထါဒံးဘၣ်ဒီး အဆိကတၢၢ်န့ၣ် ပကသးဝံၣ်စံးထီၣ်ပတြၢၤကစၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်နီၣ်ဂံၢ် 130, ထါသးဝံၣ်နီၣ်ဂံၢ် 130, အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ကစၢ်ယ့ၣ်ၡူးအတၢ်အဲၣ်ယစိမိၣ်မုၢ်မးလဲၣ်, အဘျုးထူးတီၤပတဲလၢတသ့, ပှၤသးတီယၤတဘၣ်ဒ်ယ့ၣ်ၡူးယဃုယဲၢ်, ယတ့မၤဘၣ်ဆၣ်ဒီးတထံၣ်န့ၣ်, ယသ့ၣ်ညါသီအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ်, အတၢ်မၤစၢၤယၤ အံးထီၣ်ဒိၣ်ထီၣ်ဒၣ် မိၢ်ပှၢ်အတၢ်အဲၣ် အဖျါအါထီၣ်ကိးနံၤ ဖဲယရ့လိာ်ယသးဒီးအီၤ အဲၣ်ယၤကွံယၤ, ကွံာ်လၢ်ဝဲအါန့ၢ်မုၢ်တၢ်ကပီၤ ဒီးတနံၤဘၣ်တနံၤအတၢ်ဘျုးတၢ်ဖှိၣ်အါ, ထီၣ်ဒိၣ်ထီၣ်ယသ့ၣ်ညါယဲလီၤ. ယသ့ၣ်ညါသီအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ်, အတၢ်မၤစၢၤယၤ အံးထီၣ်ဒိၣ်ထီၣ်ဒၣ် မိၢ်ပှၢ်အတၢ်အဲၣ် ယဖျါအါထီၣ်ကိးနံၤ တၢ်သးအုးဒီးတၢ်ဘါယွၤလုၢ်ဘၢယၤအခါ, စုမၤစဲဖိဃာ်ယၤကျၢၤမးလဲၣ်, မုၣ်ကီၤလံၢ်မၤတံာ်တာ်ကီၢ်သူၣ်ကီၢ်သးမ့ၢ်ဘၣ်, ထံကျါအတၢ်အဲၣ်ဖျါထီၣ်ဝဲ, ယသ့ၣ်ညါသီအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှ့ၤက့ၤယၤလၢအသွံၣ်, အတၢ်မၤစၢၤယၤ အံးထီၣ်ဒိၣ်ထီၣ်ဒၣ် မိၢ်ပှၢ်အတၢ်အဲၣ် ယဖျါအါထီၣ်ကိးနံၤ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤသကိးကစၢ်န့ၣ်လီၤ. အခဲအံၤ ပကရူၢ်သကိးပမီထိၣ်လၢမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24 ထဲတဆၢ, မ့ၢ်ဝံၤဒီးပကဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံကစၢ်ဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်နကလုၢ်ကထါ တနွံဘၣ်တနွံ, ဒ်မုၢ်လွံၢ်နံၤဟါ 4 နၣ်ရံၣ်တခီဆၢကတီၢ်န့ၣ်ဒီး အိၣ်ဒီးတၢ်မၤလိကစၢ်ယွၤကလုၢ်ကထါအသိးန့ၣ်ဒီး, တဟါညါအံၤစ့ၢ်ကီး ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်ကဒီးကစၢ်ကလုၢ်ကထါလီၤ. အဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ် အိၣ်ဒီးပှၤ, ပတံၤသရၣ်လၢတဟါညါအံၤ က့ၤခီအံၤနီၤ ပှၤလၢကစၢ်ယွၤကလုၢ်ကထါ, ဒီးပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး ပအးလီၤလၢကစၢ်ခီၣ်ထံးမဲာ်ညါန့ၣ်လီၤ. ဒ်န့ၣ်အသိး ကစၢ်အကလုၢ်ကထါလၢ ကဘၣ်တၢ်မၤလိအီၤတဟါညါအံၤစ့ၢ်ကီးန့ၣ်ဒီး ပကနၢ်ပၢၢ်ဝဲဒၣ်အဂီၢ်န့ၣ် နကပျဲနသးမုၢ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီတၢ်ကသူအီၤဆှဲအီၤ တမံၤဒီးကိးမံၤဒဲး ပာ်အီၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ဒ်န့ၣ်အသိးပၢ်စီဆှံယွၤဧၢ, ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢမုၢ်တဟါညါအံၤ ကမၤလိသကိးကစၢ်ယွၤကလုၢ်ကထါ အိၣ်လၢတၢ်လီၢ်အါပူၤအါတီၤ တၢ်ဆၢကတီၢ်အါဆၢကတီၢ်န့ၣ်ဒီး ပာ်ဖှိၣ်ထီၣ်သးလၢကလံၤကျါလၢဟးဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး, နကဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါလၢပှဲၤ ဒိၣ်အါ နကပျဲနသးမုၢ်စီဆှံမၤတၢ်လၢအဝဲသ့ၣ်တဖၣ်အပူၤဒီး တဟါညါအံၤလၢကစၢ်ကလုၢ်ကထါလၢကနၢ်ဟူဝဲဒၣ် တမံၤဒီးကိးအမံၤဒဲးန့ၣ်ဒီး ကကတိၤက့ၤတၢ်ဒီးအဝဲသ့ၣ်တဖၣ် တၢ်မုၢ်ခါဆူညါကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢကစၢ်စုပူၤန့ၣ်လီၤ. ပၢ်စီဆှံယွၤဧၢ, ပတၢ်မၤလိကစၢ်အကလုၢ်ကထါ တချုးစးထီၣ်ဒီးအဝံၤလီၢ်ခံန့ၣ်ဒီး တၢ်လဲလိာ်ကမၤအသးကပှဲၤကပှဲၤက့ၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်အလၢပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. အိၣ်ဒီးပှၤလၢပတၢ်မၤလိကစၢ်အကလုၢ်ကထါတကတီၢ်ညါအံၤ ပအးလီၤက့ၤတၢ်ခဲလၢာ်လၢကစၢ်စုပူၤန့ၣ်လီၤ. ပၢဒီးပၢၤပှၤပျၢ်ပတၢ်ကမၣ်ခဲလၢာ်, ဒီးဒိကနၣ်ပတၢ်ဃ့လၢဆၢကတီၢ်နၣ်ရံၣ်ခဲအံၤတက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကဟ့ၣ်လီၤက့ၤ တၢ်ဆၢကတီၢ်လၢပတံၤသရၣ် Diamond D လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆိသးခုဒီးစံးဘျုးကစၢ်ယွၤဘျုးဖှိၣ်, ဒီးနၣ်ရံၣ်ဒိးန့ၢ်ဘၣ်ဒီးတၢ်ခွဲးတၢ်ယာ်, ပရ့လိာ်ဘၣ်ပသးဒီးယွၤပှၤဂီၢ်မုၢ် လၢပကမၤလိသကိးကစၢ်ယွၤအကလုၢ်ကထါ, ဒီးလၢတဟါညါအံၤ ပကမၤလိသကိးကစၢ်ယွၤအကလုၢ်ကထါ ကမ့ၢ်ဝဲဒၣ်လံာ်ဖံလံးပံး, ပကမၤလိသကိးဝဲဒၣ်လံာ်ဖံလံးပံးဝဲအံၤန့ၣ်, လံာ်ဖံလံးပံး အိၣ်ဝဲဒၣ် အဆၢဒိၣ်ဖိသ့ၣ်တဖၣ်န့ၣ် မ့ၢ်ဒၣ် 10 ဖိလီၤ. အဃိန့ၣ် ပကမၤလိသကိးကစၢ်ယွၤအကလုၢ်ကထါ, ဒီးတၢ်လၢလံာ်ဖံလံးပံးန့ၣ် ပမ့ၢ်ကွၢ်က့ၤန့ၣ် ပမၤလိအီၤသ့ဝဲဒၣ်လၢ သနၢၣ်အိၣ်ဝဲဒၣ်သၢခါမ့ၢ်နီၤ, ဘၣ်ဃးဒီးတၢ်စံၣ်စိၤတဲစိၤအသနၢၣ်သ့ဝဲတခါ, ဒီးဘၣ်ဃးဒီးတၢ်ဒိၣ်စီၤပီလူး, ဘၣ်ဃးဒီးတၢ်ဒိၣ်စီၤပီလူးအဂ့ၢ် သ့စ့ၢ်ကီးဝဲဒၣ်တခါမ့ၢ်နီၤ. ဒီးမ့မ့ၢ်အခဲအံၤတဟါညါအံၤ ပကမၤလိဝဲဒၣ်လၢ တၢ်ခါန့ၣ်အဂ့ၢ်လီၤ. တၢ်အိၣ်ဖှိၣ်ဖိ, ဒ်ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးဒီး ပကမၤလိဘၣ်ဃးဒီးတၢ်အိၣ်ဖှိၣ်ဖိ, အခီပညီ ဒ်စီၤပီလူးသိၣ်လီၤတီလီၤဝဲဒၣ် ဖံလံးပံးအတၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်, နၣ်ရံၣ်ဆၢကတီၢ်ခဲအံၤ ပကပာ်လီၤပသးလၢ ပအိၣ်လၢစိၤဖံနံၤ, ဒီးပကပာ်လီၤပသးလၢ ပမ့ၢ်ပှၤဖံလံးပံးတၢ်အိၣ်ဖှိၣ်ဖိ, ဒီးပကမၢတၢ်ဒိၣ်စီၤပီလူးသိၣ်ပှၤ ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤကမၤအသးဒ်လဲၣ်ဒ်ပတဲတဘၣ်ဘၣ်. အဃိန့ၣ် လီၤဆီဒၣ်တၢ် ပကကွၢ် တၢ်လၢအဆိကတၢၢ် ပကမၤလိသကိးဘၣ်ဃးဒီး ဖံလံးပံးအတၢ်အုၣ်သးဖိတစဲး, ဖံလံးပံးအတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် Europe တၢ်အိၣ်ဖှိၣ်အဆိကတၢၢ်တခါမ့ၢ်နီၤ, မ့ၢ်ဝဲဒၣ် Europe တၢ်အိၣ်ဖှိၣ်အဆိကတၢၢ်တခါ, ဘၣ်မနုၤအဃိလဲၣ်န့ၣ် လၢယရူၤၡလ့ၣ် သးစီဆှံဟဲလီၤဝဲဒၣ်ဝံၤအလီၢ်ခံန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤတ့ၢ်အီၤလၢ မၤတသးခူကစီၣ်လၢဟီၣ်ခိၣ်ဒီဘ့ၣ်ဘၣ်ဆၣ် အဝဲသ့ၣ်ဂုာ်ကျဲးစၢးမၤတသးခူကစီၣ်ထဲအပှၤယူဒၤ ဒီးတအဲၣ်ဒိးလဲၤဆူတၢ်ချၢဘၣ်အဃိန့ၣ် ကစၢ်ယွၤသူက့ၤဝဲဒၣ် တၢ်ဒိၣ်စီၤပီလူးထူးထူးတီၤတီၤ လၢကလဲၤဆူတခီဘီမုၢ် လၢအမ့ၢ်ဝဲဒၣ်ယူရိၣ်တပၤ ဒီးဒ်သိးတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ကလဲၤထီၣ်လဲၤထီဝဲဒၣ်အဃိဒီး မ့ၢ်ဝဲဒၣ် တၢ်အိၣ်ဖှိၣ်အဆိကတၢၢ်တခါလၢယူရိၣ် ဒီးခံဘီတဘီန့ၣ် ပထံၣ်ဝဲဒၣ်လၢ မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်အပိာ်မုၣ်အဆိကတၢၢ်, တၢ်အိၣ်ဖှိၣ်လၢ တၢ်အိၣ်ဖှိၣ်သရၣ်မုၣ် ကွၢ်ထွဲဝဲဒၣ်တၢ်အိၣ်ဖှိၣ်အဆိကတၢၢ်တခါစ့ၢ်ကီးလီၤ. မ့ၢ်ဝဲဒၣ် သရၣ်မုၣ်ဒိၣ်နီၢ်လုၢ်ဒံ, အဝဲဒၣ်န့ၣ်မ့ၢ်ဝဲဒၣ် ပှၤတဂၤလၢအဆါဝဲဒၣ်တၢ်ကူတၢ်ကၤလၢအဘၣ်ဃးဒီး ပှၤကဲဒိၣ်သ့ၣ်တဖၣ်အတၢ်ကူတၢ်ကၤ, စီၤပၤဒီးနီသ့ၣ်တဖၣ်အတၢ်ကူတၢ်ကၤ, ဘၣ်ဆၣ်ခီဖျိလၢအနၢ်ဟူဘၣ်ဝဲဒၣ် တၢ်ဒိၣ်စီၤပီလူးအတၢ်စံၣ်တဲၤတဲလီၤဒီး အဝဲတူၢ်လိာ်ကစၢ်ခရံာ်, ဒီးဟံၣ်ဖိဃီဖိတူၢ်လိာ်ကစၢ်ခရံာ်, ဒီးဘါသကိးတၢ်လၢအဟံၣ် ဒ်အမၤန့ၢ်တၢ်ဆၢကတီၢ်အသိး, ဒီးတဘျီဃီ ယံာ်ထီၣ်ယံာ်ထီၣ်ဘီ အဝဲသ့ၣ် မၤထီၣ်ဝဲဒၣ်တၢ်အိၣ်ဖှိၣ်, ဒီးအနီၢ်ကစၢ်ဒၣ်ဝဲ ကွၢ်ထွဲဝဲဒၣ်တၢ်အိၣ်ဖှိၣ်ဒီးကဲထီၣ်ဝဲဒၣ် တၢ်အိၣ်ဖှိၣ်သရၣ်မုၣ်ဒိၣ်အဆိကတၢၢ်တဂၤစ့ၢ်ကီးလီၤ. အသီတခါန့ၣ် မ့ၢ်စ့ၢ်ကီးဝဲဒၣ်တၢ်အိၣ်ဖှိၣ်လၢအမၤတသးခုကစီၣ်, တၢ်အိၣ်ဖှိၣ်လၢအမၤတသးခုကစီၣ်, တၢ်အိၣ်ဖှိၣ်လၢအဒုးဒိၣ်ထီၣ်သူၣ်ဂ့ၢ်သးကျိၤ, အဃိသတးဒီး မ့ၢ်ဝဲဒၣ်တၢ်တခါလၢအလီၢ်အိၣ်လၢပကဘၣ်မၤလိအီၤ, ဒီးအလီၢ်အိၣ်လၢပကဘၣ်ဃုနၢ်ပၢၢ်အီၤ, ဒီးအသီတခါန့ၣ် မ့ၢ်စ့ၢ်ကီးတၢ်အိၣ်ဖှိၣ်တဖုလၢ အသးဆူၣ်မၤစၢၤပှၤမၤတသးခုကစီၣ်သ့ၣ်တဖၣ်, တၢ်အိၣ်ဖှိၣ်အိၣ်ဝဲဒၣ်စိၤဆၢကတီၢ်ဖဲန့ၣ်အခါအါဖုဘၣ်ဆၣ်, တၢ်အိၣ်ဖှိၣ်လၢအမၤစၢၤ ပှၤမၤတသးခုကစီၣ်အဒိၣ်ကတၢၢ်န့ၣ် ပထံၣ်ဘၣ်လၢအမ့ၢ်ဝဲဒၣ် ဖံလံးပံးအတၢ်အိၣ်ဖှိၣ်, ဖံလံးပံးတၢ်အိၣ်ဖှိၣ်, ဒီးအသီတခါန့ၣ် မ့ၢ်စ့ၢ်ကီးတၢ်အိၣ်ဖှိၣ်လၢအပှဲၤဒီးတၢ်ဃူတၢ်ဖိး, မ့ၢ်စ့ၢ်ကီးတၢ်အိၣ်ဖှိၣ်တခါလၢအပှဲၤဒီးတၢ်ဃူတၢ်ဖိး, အဃိသတးဒီး တနံၤညါအံၤ ပကမၤလိသကိး ပကပာ်လီၤပသးလၢ ပအိၣ်လၢဖံလံးပံးအတၢ်အိၣ်ဖှိၣ်, ဒီးပမ့ၢ်ဖံလံးပံးအတၢ်အိၣ်ဖှိၣ်ဖိသ့ၣ်တဖၣ်, ဒီးတနံၤညါအံၤ တၢ်ဒိၣ်စီၤပီလူးကသိၣ်က့ၤသီက့ၤပှၤဒ်လဲၣ်, ဒ်သိးပကနၢ်ပၢၢ်အီၤအဂီၢ်ဒီး တမ့ၢ်လၢယသိၣ်လိတၢ်သ့ဒီး တမ့ၢ်လၢယမၤတၢ်ဘၣ်အဃိဘၣ်, ကမ့ၢ်ဒၣ်ဝဲယွၤအသးစီဆှံ ဒ်ပဃ့တ့ၢ်ကိးဆၢကတီၢ်ဒဲးအသိး ကပၢပၢၤပှၤဝဲတဂၤဒီးတဂၤ ပကအိးထီၣ်ပသးပဲတြီ, ပကကွဲမုာ်ယွၤသးစီဆှံမၤတၢ် ဒ်သိးပကနၢ်ပၢၢ် ပသးမ့ၢ်စၢၤဆၢနီၢ်နီၢ်ဒီး ပကဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလၢပကနၢ်ပၢၢ်. လၢအံၤ ယဲယကတဲတမျိုးဘၣ်ဆၣ် သးစီဆှံကမၤတၢ်လၢယွၤပှၤဂီၢ်မုၢ်သ့ၣ်တဖၣ်အပူၤဒီး ကနၢ်ပၢၢ်ဝဲဒၣ်တမျိုးန့ၣ် တဟါညါအံၤ ပကမၤလိသကိးကစၢ်ယွၤကလုၢ်ကထါနီၤ. အဃိန့ၣ် အဝဲအတၢ် ပမ့ၢ်ကွၢ်လံာ်ဖံလံးပံးတဘ့ၣ်အပူၤန့ၣ် ပကခွဲအီၤအပတီၢ်ဖိသ့ၣ်တဖၣ်မ့ၢ်နီၤ. တၢတခါန့ၣ် ဖဲအဆၢဖးဒိၣ် 1 အဆၢဖိ 1 တုၤလၢ 2 န့ၣ် မ့ၢ်ဝဲဒၣ်တၢ်ဆှၢနုာ်မ့ၢ်နီၤ, မ့ၢ်ဝဲဒၣ်တၢ်ကတိၤဆှၢနုာ်. ဒီးခံခါတခါန့ၣ် ဖဲအဆၢဖးဒိၣ် 1 အဆၢဖိ 3 တုၤလၢ 11 န့ၣ် မ့ၢ်ဝဲဒၣ် အဝဲစံးထီၣ်ပတြၢၤဒီးအတၢ်ထုကဖၣ်, တၢ်ဒိၣ်စီၤပီလူးအတၢ်ထုကဖၣ်. ဘၣ်ဆၣ်တဟါညါအံၤန့ၣ် မ့ၢ်ဒၣ်ပကမၤလိလၢတၢ်အိၣ်ဖှိၣ်ဖိအရှုထောင့်လီၤအဃိန့ၣ် ယတတဲစီၤပီလူးအဂ့ၢ်ဘၣ်, ယတတဲတၢ်စံၣ်စိၤတဲစိၤဘၣ်. တုၤပမၤလိကစၢ်ယွၤကလုၢ်ကထါ ပမ့ၢ်လဲၤယီၤဘီန့ၣ် ပတၢ်တိာ်တလဲၤလၢတုၤလၢအကတၢၢ်လၢၤဘၣ်. ပတၢ် ပနၢ်ပၢၢ်အီၤဒီးကီး ပကခွဲအီၤ လၢခံမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ် ပကသိၣ်လိက့ၤလၢဘၣ်ဃးဒီးတၢ်ဂ့ၢ်ဝဲအံၤဖီခိၣ်စီၤပီလူး, ဘၣ်ဃးဒီးတၢ်ဂ့ၢ်ဝဲအံၤဖီခိၣ်တၢ်စံၣ်စိၤတဲစိၤ, ပကမၤဒ်န့ၣ်. တဟါညါအံၤ ပကဟံးန့ၢ်သကိးတၢ်ဂံၢ်တၢ်ဘါလၢဘၣ်ဃးဒီးတၢ်အိၣ်ဖှိၣ်ဖိအသနၢၣ်လီၤမ့ၢ်နီၤ. ဒီးသၢခါတခါန့ၣ် ဖျါဖဲဖံလံးပံးအဆၢဒိၣ် 1 အဆၢဖိ 12 ဒီးတုၤလၢ 26 န့ၣ် မ့ၢ်ဝဲဒၣ်စီၤပီလူးအတၢ်အုၣ်သး အနံၤခါဒ် တဟါညါအံၤပတတဲဘၣ် တၢ်ဂ့ၢ်ဝဲအံၤန့ၣ်နီၤ ပကလဲၤပူၤကွံာ်အီၤလီၤ. ဒီးအသီတခါဝဲန့ၣ် မ့ၢ်ဝဲဒၣ် စီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါ တဆးထီၣ်ပှၤခံ ကမ့ၢ်ဝဲဒၣ်ဖဲဖံလံးပံး အဆၢဒိၣ် 1 အဆၢဖိ 27 ဒီး တုၤလၢအဆၢဖးဒိၣ် 4 အဆၢဖိ 9 နီၤ. အတဟါညါအံၤ ပကဟံးန့ၢ်တၢ်ဂံၢ်တၢ်ဘါ လၢတၢ်ဝဲန့ၣ်အပူၤသ့ၣ်တဖၣ် ဒ်ကစၢ်ယွၤနဲၣ်ပှၤကျဲအသိး, ဒ်ယွၤသးစီဆှံနဲၣ်ပှၤကျဲအသိးန့ၣ်လီၤ. ဒီးအဂၤတခါအံၤဒ်န့ၣ်မ့ၢ်ဝဲဒၣ် တၢ်ကတိၤစံးဘျုးက့ၤဝဲဒၣ်, တၢ်ကတိၤစံးဘျုး, ဒီးအဂၤတခါဒ်မ့ၢ်ဝဲဒၣ် တၢ်ကတိၤလၢခံဒီးဆိၣ်ဂ့ၤဝဲဒၣ်လီၤ. ဘၣ်ဆၣ် ဖဲစီၤပီလူးကွဲးဝဲဒၣ်လံာ်ဖံလံးပံးအခါဒီး တမ့ၢ်လၢအဝဲအိၣ်ဒီးတၢ်ဆိကမိၣ် အိၣ်လၢအဟံၣ်, အိၣ်လၢတၢ်လီၢ်လၢကလဲၤကွဲးဝဲဒၣ်လံာ်မုၢ်မုၢ်အလီၢ်ဘၣ်. မ့မ့ၢ်တခီ မ့ၢ်ဝဲဒၣ်ဆၢကတီၢ်လၢဘၣ်တၢ်ဖီၣ်အီၤ ခီဖျိလၢကစၢ်ယွၤတၢ်သကူးကစီၣ်တၢ်ဖံးတၢ်မၤ, ဒီးအိၣ်လၢတၢ်စၢဃာ်အီၤလၢဃိာ်ပူၤအခါဒီး ကွဲးန့ၢ်ဝဲဒၣ် ပှၤဖံလံးပံးဖိသ့ၣ်တဖၣ်န့ၣ်လီၤ. ဒီးနၣ်ရံၣ်အံၤ စးထီၣ်လၢအဝဲကတိၤဝဲဒၣ်, အဝဲကတိၤဝဲဒၣ်တၢ်ကတိၤအဆိကတၢၢ် လၢဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 2 န့ၣ်, ယ့ၣ်ၡူးခရံာ်အကုၢ်, အဝဲတဲလီၤဝဲဒၣ်အသးနီၤ, တဲလီၤဝဲဒၣ်အသးလၢ ယ့ၣ်ၡူးခရံာ်အကုၢ် ယၤစီၤပီလူး ဒီးခံခါတခါန့ၣ် ပကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖိလၢအမ့ၢ်ဝဲဒၣ်, တမ့ၢ်ထဲလၢပှၤအန့ၣ်ဘၣ်, တမ့ၢ်ထဲလၢပှၤလၢအအိၣ်လၢဖံလံးပံးအပူၤဘၣ်, ဃုာ်ဒီးပှၤလၢအစူၢ်က့ၤနာ်က့ၤတၢ်လၢတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်နီၤ, လၢယ့ၣ်ၡူးခရံာ်အပူၤ, အိၣ်လၢဖံလံးပံးအပူၤခဲလၢာ်, အိၣ်ဒီးပှၤကွၢ်တၢ်ဒီးတၢ်အခ့အပှၤသ့ၣ်တဖၣ်န့ၣ် အဘီန့ၣ်တဲဝဲဒၣ်လၢ မ်တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. တၢ်တခါန့ၣ်တဲလီၤဝဲဒၣ်အသးလၢတၢ်မ့ၢ်ကစၢ်ခရံာ်အကုၢ် အဃိန့ၣ်ဘၣ်ဃးဒီးတၢ်ဂ့ၢ်ဖိဝဲအံၤ ဘၣ်ဃးဒီးကုၢ်ဖိန့ၣ် ပကဆိကမိၣ်တစဲးနီၤ. တမ့ၢ်လၢပတဲတၢ်ဒိၣ်စီၤပီလူးအဂ့ၢ်ဘၣ်, ဘၣ်ဆၣ်မ့ၢ်ဒၣ်လၢ intro အဂီၢ်ဖိတစဲးဖိလီၤနီၤ. ဒီးကုၢ်န့ၣ် တုၤပတဲလၢကုၢ်ဘီန့ၣ် ပနၢ်ပၢၢ်ကုၢ်အိၣ်ဝဲဒၣ်ခံကလုာ်, ကုၢ်အိၣ်ဝဲဒၣ်ခံကလုာ် လၢစီၤမိၤၡ့အစိၤကုၢ်ဝဲဒၣ်ခံကလုာ်, ကုၢ်တၢတကလုာ်န့ၣ် မၤတၢ် 6 နံၣ်, ဝံၤဘီဒီးအကစၢ်ပျၢ်လီၤ. မ့မ့ၢ်ကုၢ်ခံကလုာ်တကလုာ်န့ၣ် မၤတၢ် 6 နံၣ်ဝံၤအလီၢ်ခံန့ၣ် အဲၣ်ဘၣ်အကစၢ်အဃိန့ၣ် ဟ့ၣ်လီၤကွံာ်အသးလၢအကစၢ်ဒီး အဝဲဆဲးအိၣ်ဒၣ်ဝဲ တစိၤသး, ကုၢ်ဝဲဒၣ်ခံကလုာ်. ဒီးတနံၤညါအံၤ ပကဆိကမိၣ်လီၤက့ၤပသး လၢပတၢ်မၤသကိးကစၢ်ယွၤတၢ်ဖံးတၢ်မၤအပူၤန့ၣ် ပမ့ၢ်ကုၢ်ဖဲလဲၣ်တကလုာ်လဲၣ်. ပမ့ၢ်ကုၢ်လၢပလဲၤထီၣ်လံာ်စီဆှံကၠိ 3 နံၣ်, ပက့ၤမၤတၢ် 3 နံၣ်ဝံၤဝံၤဒီး ပက့ၤမၤက့ၤ ပက့ၤအိၣ်ဒၣ်လၢပလီၢ်ပကျဲဧါ. မ့တမ့ၢ်ဘၣ်ဒီး လၢတၢ်အဲၣ်ဘၣ်ကစၢ်ယွၤအပူၤ ပကဟ့ၣ်လီၤပသး ဒ်တၢ်လၢ်ဒီးတၢ်သ့အိၣ်ဒီးပှၤအသိး တစိၤသးဧါ. အဲၣ်ဒိးပာ်ဖျါဝဲဒၣ် တၢ်ဂ့ၢ်ဖိဝဲအံၤလၢ intro အပူၤန့ၣ် မ့ၢ်တၢ်ဆိကမိၣ်တခါလၢပကဘၣ်ဆိကမိၣ်လီၤက့ၤပသးထံထံဆးဆးမ့ၢ်နီၤ. လၢပနာ်ကစၢ်ယွၤအပူၤန့ၣ် ပကနာ်လီၤတကူၣ်ဖိလီၤဧါ, ပကနာ်အီၤတုၤလၢအကတၢၢ်. လၢတၢ်သးခုကစီၣ်တၢ်ဖံးတၢ်မၤအပူၤ ပကမၤလီၤ 6 နံၣ်ဖိလီၤဧါ, မ့တမ့ၢ် ပကမၤအီၤတစိၤသး. အဝဲအံၤဒ်မ့ၢ်ဒၣ် တဂၤဒီးတဂၤပတၢ်အုၣ်သးလီၤမ့ၢ်နီၤ. ဘၣ်မနုၤအဃိပတဲတၢ်ဂ့ၢ်ဝဲန့ၣ်လဲၣ်န့ၣ် ပကထံၣ်ဘၣ်ဖဲ အဝဲ ယဲၢ်မိၤၡ့, ယဲၢ်မိၤၡ့အဆၢဒိၣ် 15 အဆၢဖိ 12 တုၤလၢ 14 ပူၤန့ၣ်နီၤ, အဝဲန့ၣ်ပထံၣ်ဘၣ်ဝဲဒၣ် ကုၢ်တဂၤလၢအတၢ်မၤအိၣ်ဝဲဒၣ် 6 နံၣ်, ဒီးမ့မ့ၢ်လၢ ကုၢ်လၢကမၤဝဲဒၣ်တၢ်တစိၤသးအဂီၢ်န့ၣ် ပကထံၣ်ဘၣ်လၢ ယဲၢ်မိၤၡ့အဆၢဒိၣ် 15 အဆၢဖိ 16 တုၤလၢ 18, အဝဲန့ၣ်န့ၣ်မ့ၢ်ဝဲဒၣ်ကုၢ်လၢအမၤတၢ်လၢကစၢ်ယွၤအဂီၢ်တစိၤသးမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲတဲလီၤဝဲဒၣ်အသးလၢ တၢ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အကုၢ်အသိးန့ၣ် ပဝဲပမၤကစၢ်ယွၤအတၢ်မၤသ့ၣ်တဖၣ်စ့ၢ်ကီး ပကိးလီၤစ့ၢ်ကီးပသးလၢကစၢ်ယွၤအကုၢ်လီၤ. ဘၣ်ဆၣ်သနာ်က့ မ့မ့ၢ်စီၤပီလူးန့ၣ်မ့ၢ်ကုၢ်တဂၤ လၢကစၢ်ခရံာ်အဂီၢ် အစိၤစိၤဃၣ်ဃၣ်အသိးန့ၣ် နၤဒီးယၤဝဲသ့ၣ်တနံၤညါအံၤ မ့ၢ်ပမ့ၢ်ကစီဒီဧါန့ၣ် အလီၢ်အိၣ်လၢပကဆိကမိၣ်နီၤ. ဒီးပကလဲၤသကိး လၢအ intro အပူၤန့ၣ် လၢအကတၢၢ်အဃိန့ၣ် တဲဝဲဒၣ်လၢ တၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိး, တၢ်ခံခါနီၤ. စီၤပီလူးအလံာ်ကိးဘ့ၣ်ဒဲးန့ၣ် ကတိၤဝဲဒၣ်တၢ်ကတိၤဝဲအံၤလီၤ. တၢ်ဘျုးတၢ်ဖှိၣ်, တၢ်ဃူတၢ်ဖိး. ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဘျုးတၢ်ဖှိၣ်န့ၣ် မ့ၢ်တၢ်တခါလၢ ပမၤန့ၢ်ကလီအီၤလီၤ. တၢ်လၢတၢ်ဘျုးတၢ်ဖှိၣ်န့ၣ် မ့ၢ်တၢ်တခါလၢပမၤန့ၢ်ကလီအီၤလီၤ. မ့မ့ၢ်တၢ်ဃူတၢ်ဖိးန့ၣ် မ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိတဂၤလၢ်လၢ်အဖီတၢၣ် တနံၤညါအံၤပအိၣ်မူလၢဟီၣ်ခိၣ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဘၣ်ဆၣ် တၢ်သူၣ်မံသးမုာ်မ့ၢ်တအိၣ်လၢပပူၤဒ်န့ၣ် ပတတုၤလၢဖီတၢၣ်ဒံး. တၢ်သူၣ်မံသးမုာ်န့ၣ်မ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိတဂၤလၢ်လၢ်အဖီတၢၣ်. မ့မ့ၢ်တၢ်ဘျုးတၢ်ဖှိၣ်န့ၣ်မ့ၢ်ဝဲဒၣ်တၢ်တခါလၢ ကစၢ်ယ့ၣ်ၡူးခရံာ်မၤန့ၢ်ပှၤ တၢ်လၢပတဲတၢ်ဘျုးန့ၣ် တၢ်ဘျုးအခီပညီန့ၣ် ပလိၣ်ဘၣ်တၢ်မၤစၢၤတခါအံၤသပှၢ်ကတၢၢ်လီၤ. လၢပကစၢ်ဒၣ်ဝဲပမၤအီၤလ့ၤတက့ၤတသ့ဘၣ်. ဒီးပှၤလၢအမၤန့ၢ်ပှၤတဂၤစ့ၢ်ကီး ပကဟ့ၣ်အီၤအဘူးအလဲဝဲနံၤဒၣ်လဲာ် ပကဟ့ၣ်အီၤပတၢ်တအိၣ်ဘၣ်. မ့တမ့ၢ်လၢအဝဲအသးအိၣ်ဒီးမၤန့ၢ်ပှၤအဃိဒီး ပမၤန့ၢ်တၢ်ဝဲအံၤတသ့ဘၣ်န့ၣ် ပကဘၣ်ကတိၤဒၣ်တၢ်ကတိၤဖိ ထဲတဘီလၢ တၢ်ဘျုးဒိၣ်မးလီၤ. တၢ်လၢတၢ်ဘျုးအခီပညီန့ၣ် တမ့ၢ်လၢ အိၣ်အိၣ်ဒီးပကတိၤအီၤညီညီဘၣ်. ဘၣ်ဆၣ်မုၢ်မဆါတနံၤ ဒ်လဲၣ်ဒ်လဲၣ်လီၤ စံးဘျုးဒၣ် တၢ်ဘျုး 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 တၢ်ဘျုး. ဘၣ်ဆၣ်တၢ်ဘျုးအခီပညီ တၢ်ဘျုးတၢ်ဖှိၣ်အခီပညီနီၢ်နီၢ်န့ၣ် မ့ၢ်တၢ်တခါလၢအလိၣ်ဒီးပှၤဘၣ်ဆၣ် ပမၤအီၤလၢပက့ၢ်ပဂီၤပဂံၢ်ပဘါပတၢ်သ့တၢ်ဘၣ်တသ့ဘၣ်. ဒီးကဘၣ်မ့ၢ်ဒၣ်ပှၤလၢအမၤန့ၢ်ပှၤတဂၤစ့ၢ်ကီး အဝဲမၤန့ၢ်ပှၤလၢတၢ်သးအိၣ်ဒီးတဟံးတၢ်နီတမံၤဘၣ် လၢတၢ်အဲၣ်ဘၣ်ပှၤဒီးတၢ်သးအိၣ်အပူၤမၤန့ၢ်ပှၤအဃိဒီး တၢ်ကတိၤဖိတခါလၢပကဘၣ်ကတိၤတၢ်န့ၣ်မ့ၢ်ဒၣ်တၢ်ဘျုးလီၤ. အဝဲန့ၣ်မ့ၢ်ဒၣ်တၢ်ဘျုး လၢအံၤပှၤလၢအမ့ၢ်ဝဲဒၣ် တၢ်ဃူတၢ်ဖိးဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပှၤခရံာ်ဖိတဂၤလၢ်လၢ်အဖီတၢၣ်. ဘၣ်မနုၤအဃိလဲၣ်, စီၤပီလူးအဲၣ်ဒိးတဲဝဲဒၣ် ကယဲၢ်မ့ၢ်ပှၤခရံာ်ဖိတဂၤဂၤန့ၣ် မ့ၢ်လၢအမၤန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလၢကစၢ်ယ့ၣ်ၡူးခရံာ် ဟ့ၣ်ကလီအီၤအဝဲအံၤန့ၣ် တၢ်လၢပှဲၤခဲလၢာ်လီၤ. လၢတၢ်အုၣ်က့ၤခီၣ်က့ၤဝဲန့ၣ် အကိာ်ပူၤန့ၣ် တၢ်အိၣ်ဝဲဒၣ်အလၢပှဲၤခဲလၢာ်လီၤ. တၢ်အဂၤမနုၤမးတလိၣ်လၢၤဘၣ်. အဃိသတးဒီး အဲၣ်ဒိးပာ်ဖျါဝဲဒၣ်လၢ တၢ်ဘျုးတၢ်ဖှိၣ်အဝဲအံၤအဃိန့ၣ် တၢ်သူၣ်မံသးမုာ်လၢအမ့ၢ်ဝဲဒၣ်ခရံာ်ဖိအဖီတၢၣ်န့ၣ် ပမၤန့ၢ်ဒီးပတုၤအီၤလံ. တၢ်ဂ့ၢ်ဝဲအံၤန့ၣ် ပှၤလၢအတမၤန့ၢ်ခရံာ်ဒီးအတစူၢ်က့ၤနာ်က့ၤခရံာ် တနၢ်ပၢၢ်ဝဲဘၣ်. တၢ်ကတိၤလၢ ပယီၤဖိတဲဝဲဒၣ် ကျေးဇူးတော်နှင့် ငြိမ်သက်ခြင်း န့ၣ် ပှၤလၢအတမ့ၢ်ပှၤခရံာ်ဖိ တနၢ်ပၢၢ်ဝဲဘၣ်. တၢ်ကတိၤဝဲအံၤတနၢ်ပၢၢ်ဘၣ်, ဃုဝဲတဘၣ်. ဘၣ်မနုၤအဃိလဲၣ်, တၢ်ဝဲအံၤန့ၣ်မ့ၢ်ဝဲဒၣ် ယွၤသးစီဆှံအတၢ်မၤ, တၢ်ဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအနီၢ်ကစၢ်ဒၣ်ဝဲအတၢ်မၤလၢ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤညါအံၤ ပမ့ၢ်တၢ်ခွဲးတၢ်ယာ်ဖးဒိၣ် လၢပမၤန့ၢ်ဘၣ်ဝဲဒၣ်ဖီတၢၣ်လၢအမ့ၢ်ဝဲဒၣ် တၢ်သူၣ်မံသးမုာ် အဃိဒီးစံးဘျုးက့ၤကစၢ်ယွၤ, ဒီးစံးဘျုးက့ၤစီၤပီလူး, ဒီးစံးဘျုးက့ၤပှၤဖံလံးပူးအတၢ်အိၣ်ဖှိၣ်ဖိ လၢတဟါညါအံၤ ပမၤလိသကိးတၢ်န့ၣ်လီၤ. အဝဲအံၤန့ၣ် အကိးမးမး ဒီးလၢအဆၢဖးဒိၣ် 1 အဆၢဖိ 3 တုၤလၢ 11 န့ၣ်လီၤ. ဖဲန့ၣ်န့ၣ် အဝဲတဲဝဲဒၣ်လၢ အဆၢဖိ 3 န့ၣ်, ဖဲဒၣ်ယသ့ၣ်နီၣ်ထီၣ်က့ၤသုကိးစုဒဲးန့ၣ် ယစံးထီၣ်ပတြၢၤကစၢ်ယွၤအဘျုးအဖှိၣ် လၢကယဲၢ်ယဘါထုကဖၣ်တၢ်အပူၤလၢသုဂီၢ်ခဲလၢာ်. တၢ်လၢတၢ်သးခုကစီၣ်အသရၣ်သ့ၣ်တဖၣ်န့ၣ် တမ့ၢ်လၢပတီၣ်ထီၣ်တၢ်ထုကဖၣ်အဂ့ၢ်မးဘၣ်. သရၣ်ဧၢ, အခဲအံၤ သ့ၣ်နီၣ်ယၤလၢတၢ်ထုကဖၣ်မး အဝဲဘါန့ၢ်တၢ်ဘၣ်. မ့မ့ၢ်တၢ်ဒိၣ်စီၤပီလူးဖဲအံၤန့ၣ် ပာ်ဖျါဝဲဒၣ်လၢ ဖဲယသ့ၣ်နီၣ်သုကိးဆၢကတီၢ်ဒဲးန့ၣ် ယထုကဖၣ်န့ၢ်သုတၢ်, ထုကဖၣ်မးထုကဖၣ်ဝဲဒၣ်လၢလၢပှဲၤပှဲၤန့ၣ်, စံးပတြၢၤကစၢ်ယွၤအဘျုးအဖှိၣ်လၢကယဲၢ်ယဘါထုကဖၣ်တၢ်အပူၤလၢသုဂီၢ်ခဲလၢာ်, ဒီးယဃ့ကညးတၢ်အိၣ်ဒီးတၢ်သးခုတထံၣ်ဃီ လၢသုဂုာ်မၤဃုာ်တၢ်သးခုကစီၣ်အဂီၢ်, လၢမုၢ်နံၤအခီၣ်ထံးတုၤခဲကနံၣ်အံၤ အဝဲသ့ၣ်နီၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢတၢ်ထုကဖၣ်န့ၣ်, စးထီၣ်လၢအပျဲၢ်အဘီၣ်မၤန့ၢ်ကစၢ်ယ့ၣ်ၡူးခရံာ်အနံၤ, ဒီးတုၤလီၤလၢအခဲအံၤ အမၤတၢ်သးခုကစီၣ်အဘၢၣ်ကဝီၤန့ၣ် အဝဲထုကဖၣ်န့ၢ်ဝဲဒၣ်, အဝဲသ့ၣ်နီၣ်ဝဲလၢတၢ်ထုကဖၣ်ကိးဆၢကတီၢ်ဒဲး, အအံၤတခါဒ်မ့ၢ်ဝဲဒၣ်စီၤပီလူးအ ဆုတောင်း ဖိတစဲးဖိ, ထဲအံၤလီၤ. ဆူမဲာ်ညါစီၤပီလူးအဂ့ၢ်တပာ်လီၤ. ကကွၢ်က့ၤဒၣ်လၢ စီၤပီလူးကကတိၤတၢ်ဒီးပှၤ ဒီးကသိၣ်က့ၤသီက့ၤပှၤဒ်လဲၣ်နီၤ. ကဲ ပကလဲၤလၢ စီၤပီလူးအဆ့ၣ်န့ၣ် ဝဲန့ၣ်န့ၣ် ပကလဲၤသဒၣ်ကွံာ်လီၤနီၤ. တဟါညါအံၤ ပတသူတၢ်ဂ့ၢ်ဝဲန့ၣ်ဘၣ်. ပကကွၢ်လၢအဝဲအတၢ်ဒုးဆူၣ်ထီၣ်ပဂံၢ်ပဘါ, ဖံလံးပံးအဆၢဒိၣ် 1 အဆၢဖိ 27 တုၤလၢဖံလံးပံးအဆၢဒိၣ် 4 အဆၢဖိ 9 န့ၣ်နီၤ, ပထံၣ်ဘၣ်တၢ်ဂ့ၢ်ဖိသ့ၣ်တဖၣ်. တၢ်ဂ့ၢ်တၢတဘီန့ၣ် ဆၢထၢၣ်ကျၢၤကျၢၤ ဘၣ်မနုၤအဃိလဲၣ်န့ၣ် တၢ်လၢအကမၤလီၤဃံၤပှၤ လၢခရံာ်ဖိအတၢ်အိၣ်မူအပူၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပခိၣ်ပဃၢၤအါမး, တမ့ၢ်ထဲလၢစိၤဖံနံၤအခါဒီး ဖံလံးပံးအတၢ်အိၣ်ဖှိၣ်အတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်ဘၣ်. တနံၤညါအံၤဒၣ်လဲာ် လၢပဝဲသ့ၣ်ပခိၣ်ပဃၢၤ တၢ်လၢအကမၤလီၤဃံၤပှၤသ့ၣ်တဖၣ်အိၣ်ဝဲဒၣ်အါဒိၣ်မးအဃိန့ၣ် စီၤပီလူးအနီၢ်ကစၢ်ဒၣ်ဝဲဟ့ၣ်ဂံၢ်ဟ့ၣ်ဘါဝဲလၢ ဆၢထၢၣ်ကျၢၤကျၢၤ ခံခါတခါန့ၣ်တဲဝဲဒၣ် ကစၢ်ခရံာ်အသး မ်ကအိၣ်ဒၣ်ဝဲလၢသုပူၤတက့ၢ်. သၢခါတခါန့ၣ် တဲဝဲဒၣ် ကပီၤထီၣ်တက့ၢ်. ဒီးလွံၢ်ခါတခါန့ၣ် မ်ပကလီၤဂာ်ဒီးစီၤတံၤမသ့ၣ်တက့ၢ်. ဒီးယဲၢ်ခါတခါန့ၣ် မ်ပကလီၤဂာ်ဒီး အ့ပဖြီဒ့ၣ်, အ့ပဖြီဒ့ၣ် ဒီးအသီတခါန့ၣ် မ်ပသုတစူၢ်ကမၣ်နာ်ကမၣ်တၢ်တဂ့ၤ. ဒီးအသီတခါန့ၣ် ပကနၢ်ပၢၢ်ဝဲဒၣ် တၢ်ကဆှီလၢကစၢ်ယွၤအမဲာ်ညါနီၢ်နီၢ်. ဒီးအသီတခါန့ၣ် ပကကွၢ်လိအဝဲစီၤပီလူး ဒီးအသီတခါန့ၣ် ပကအိၣ်မူလၢတၢ်အိၣ်မူလၢဆီတလဲအသး, အဝဲအံၤမ့ၢ်တၢ်ဂ့ၢ်ဖိလၢတဟါညါအံၤ မ့ၢ်ဒၣ်တၢ်ဂ့ၢ်တစဲးဖိလီၤ. ယတဟံးန့ၢ်အါအါဘၣ်, တစဲးဖိလၢပကမၤလိသကိးန့ၣ်လီၤ. ပကကွၢ် slide ဖိတၢတခါ လၢအမ့ၢ်ဝဲဒၣ် တဲဝဲဒၣ် ဆၢထၢၣ်ကျၢၤကျၢၤ ဘၣ်မနုၤအဃိလဲၣ်န့ၣ် မုၢ်မဆါတနံၤအံၤန့ၣ် တၢ်စူၢ်ကမၣ်နာ်ကမၣ် တၢ်စူၢ်ကမၣ်နာ်ကမၣ်သ့ၣ်တဖၣ်န့ၣ် ဟဲသးခီဖျိလၢ ပဖးလံာ်စီဆှံစှၤအဃိ, ပတအဲၣ်ဒိးဖးလံာ်စီဆှံအဃိဒီး ပအဲၣ်ဒိးကနၣ်ဒၣ် သရၣ်လၢအဖးလံာ်စီဆှံသ့ၣ်တဖၣ် ဟ့ၣ်ခီဟ့ၣ်နီၤတၢ်, ဒီးသရၣ်တနီၤနီၤန့ၣ် တမ့ၢ်လၢအသးလီဝဲဒၣ် သးသမူလၢကဆှၢဝဲဆူကစၢ်ခရံာ်အဂီၢ်ဘၣ်. မ့မ့ၢ်တခီမ့ၢ်ဒၣ်သးလီဝဲဒၣ်အမံၤဟူသၣ်ဖျါဒီးသးလီဝဲဒၣ်အပျဲၢ်အဘီၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတချုးက့ၤထီၣ်လၢမူခိၣ်ဒံးဘၣ်အခါန့ၣ် မၤလီၤတ့ၢ်ဝဲဒၣ်အပျဲၢ်အဘီၣ်န့ၣ်, လဲၤဆူဟီၣ်ခိၣ်ဒီဖျၢၣ်ဒီးဒုးကဲထီၣ်ပှၤသ့ၣ်တဖၣ်လၢယပျဲၢ် ဘၣ်ဆၣ်သရၣ်သမါတနီၤနီၤန့ၣ် ပထံၣ်ဘၣ်လၢဒုးကဲထီၣ်ဝဲလၢအဝဲအပျဲၢ်လီၤ. တဒုးကဲထီၣ်ဝဲကစၢ်ယ့ၣ်ၡူးခရံာ်အပျဲၢ်ဘၣ်. အဃိန့ၣ်တၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢ လီၤဃံၤ, အဝဲမ့ၢ်လီၤဃံၤဒီးဝဲဒၣ် ပကလီၤဃံၤပိာ်ထွဲဒၣ်အခံလီၤ. ဘၣ်ဆၣ်တၢ်သးခုကစီၣ်အတၢ်မၤန့ၣ် တမ့ၢ်ပကဘၣ်ဒုးကဲထီၣ်ပှၤကညီလၢပပျဲၢ်ဘၣ်. ပကဘၣ်ဒုးကဲထီၣ်ပှၤကညီလၢကစၢ်ယ့ၣ်ၡူးခရံာ်အပျဲၢ်, မ့ၢ်ဒၣ်ပကဘၣ်မိတ်ဆက်န့ၢ်ပှၤကညီလၢကစၢ်ယ့ၣ်ၡူးခရံာ် တမ့ၢ်တၢ်ဒ်န့ၣ် တၢ်သးခုကစီၣ်အဂုၤအဂၤသ့ၣ်တဖၣ်အိၣ်အဃိသတးဒီး တနံၤညါအံၤ တၢ်ဒိၣ်စီၤပီလူး ဒုးသ့ၣ်နီၣ်ထီၣ်က့ၤပှၤမ့ၢ်နီၤ, ပကလီၤဃံၤနီၤ, ဆၢထၢၣ်ကျၢၤကျၢၤနီၤ, အဂ့ၢ်ဒ်အံၤ တၢ်သိၣ်ကမၣ်သီကမၣ်သ့ၣ်တဖၣ်အိၣ်လၢပခိၣ်ပဃၢၤနီၤ, ဒီးအဂၤတခါန့ၣ် အဲၣ်ဒိးတဲဝဲဒၣ်လၢ ပသုတကွၢ်တၢ်ထဲပကမၤန့ၢ်တၢ်ဆိၣ်ဂ့ၤတဂ့ၤ မ့မ့ၢ်တခီလၢ တၢ်အုၣ်က့ၤခီၣ်က့ၤလၢကစၢ်ယ့ၣ်ၡူးခရံာ်ဟ့ၣ်ပှၤန့ၣ် တလိၣ်တၢ်ဆိၣ်ဂ့ၤလၢၤဘၣ်. တၢ်အလၢအပှဲၤအိၣ်လၢအပူၤလံအဃိန့ၣ် တၢ်အလၢအပှဲၤဝဲန့ၣ်န့ၣ် တုၤဒၣ်လဲာ် ပကတူၢ်တၢ်လၢခရံာ်အဂီၢ် တၢ်ဂံၢ်တၢ်ဘါအိၣ်ဒၣ်ဂ့ၤ တၢ်သ့ၣ်တဖၣ်နာ်က့ အိၣ်ဝဲဒၣ်လၢလၢပှဲၤပှဲၤအဃိန့ၣ် အဝဲအဲၣ်ဒိးတဲဝဲဒၣ်လၢ တဘျီဘျီ ပကနၢ်ဟူဘၣ်တၢ်ကစီၣ်တနီၤန့ၣ် နတအိၣ်မူဒ်တၢ်ဘၣ်ယွၤအသးန့ၣ်, နတအိၣ်မူဒ်တၢ်ဘၣ်ယွၤအသးအဃိန့ၣ် နတမၤန့ၢ်တၢ်ဆိၣ်ဂ့ၤ, နမ့ၢ်သးလီတၢ်ဆိၣ်ဂ့ၤ အိၣ်မူဒ်တၢ်ဘၣ်ယွၤအသး, အနီၢ်နီၢ်န့ၣ် တၢ်အုၣ်က့ၤခီၣ်က့ၤအပူၤန့ၣ် တၢ်ဆိၣ်ဂ့ၤအိၣ်ဝဲဒၣ်လၢပှဲၤလံ. ပအိၣ်မူဒ်တၢ်ဘၣ်ယွၤအသး တအိၣ်မူဒ်တၢ်ဘၣ်ယွၤအသးန့ၣ် တဘၣ်ဃးဒီးပတၢ်အိၣ်မူဘၣ်. ဘၣ်ဃးဒီးပတၢ်နၢ်ပၢၢ် ကစၢ်ယ့ၣ်ၡူးခရံာ်အတၢ်ဟဲမၤန့ၢ်ပှၤအဖီခိၣ် ပမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်ဟဲမၤန့ၢ်ပှၤတၢ်မနုၤလဲၣ်တဂၤန့ၣ် တလိၣ်နတဲအီၤလၢအိၣ်မူဒ်တၢ်ဘၣ်ယွၤအသးလၢၤဘၣ်. ဘၣ်မနုၤအဝဲကလၢာ်ဘၣ်. နမ့ၢ်မိတ်ဆက်န့ၢ်ပှၤတဂၤလၢကစၢ်ယ့ၣ်ၡူးခရံာ်အိၣ်ဒီးထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤန့ၣ် အဝဲနၢ်ပၢၢ်ဝဲဒၣ်ဝဲန့ၣ်လီၤ. တလိၣ်နတဲအီၤလၢအိၣ်မူဒ်တၢ်ဘၣ်ယွၤအသးလီၤ. ကဘၣ်အိၣ်မူဝဲဒ်သိးတၢ်ဘၣ်ကစၢ်ယွၤအသးဒ်လဲၣ်န့ၣ် အဝဲကဃုဝဲဒၣ်ကီၢ်ဆၢကတီၢ်ဒဲးလီၤ. သ့ၣ်ညါဝဲလၢတၢ်အဂၤသ့ၣ်တဖၣ်န့ၣ် ကစၢ်ယွၤဟံးသးမူဒါလၢပှဲၤလံအဃိန့ၣ် သးကဘၣ်ဆဲးအိၣ်မူဒ်တၢ်ဘၣ်ယွၤအသးဒ်လဲၣ်န့ၣ် တလိၣ်ပှၤသိၣ်အီၤလၢၤဘၣ်. အဝဲအနီၢ်ကစၢ်ဒၣ်ဝဲန့ၣ် ကဂုာ်ကျဲးစၢးဃုဝဲဒၣ်. အဃိန့ၣ် တနံၤညါအံၤမ့ၢ်တၢ်အကါဒိၣ်နီၤ. ဒီးအသီတခါန့ၣ်မ့ၢ်ဝဲဒၣ်လၢ ပသုတအိၣ်မူလၢပဂီၢ်တဂ့ၤဒီး ပကအိၣ်မူလၢပှၤဂီၢ်. ဘၣ်မနုၤအဃိတနံၤညါအံၤ ပအိၣ်မူလၢပဂီၢ်လဲၣ်န့ၣ် ပဆိကမိၣ်လၢတၢ်တလၢပှဲၤဒံးဘၣ်ပှၤအဃိလီၤ. ပအိၣ်မူလၢပဂီၢ်. ဘၣ်ဆၣ်ပမ့ၢ်နၢ်ပၢၢ်တၢ်အုၣ်က့ၤခီၣ်က့ၤအခီပညီဝဲန့ၣ်နီၢ်နီၢ်န့ၣ် မ့ၢ်တၢ်လၢတၢ်ပှဲၤဒီးပှၤလံအဃိန့ၣ် ပတၢ်အိၣ်မူန့ၣ်တမ့ၢ်လၢပဂီၢ်လၢၤဘၣ်. ပမၤတၢ် မ့ၢ်ဒၣ်လၢ တၢ်သးခုကစီၣ်အဂီၢ်လီၤ. ပမၤတၢ်မနုၤမနုၤ တမ့ၢ်လၢပဂီၢ်လၢၤဘၣ်. ဘၣ်မနုၤ ပဂီၢ်န့ၣ် လၢတၢ်အုၣ်က့ၤခီၣ်က့ၤအပူၤန့ၣ် အိၣ်ဝဲဒၣ်လၢပှဲၤ လၢပှဲၤဝဲဒၣ်ခဲလၢာ်လံ. ပဂီၢ်န့ၣ်လၢပှဲၤလံ. အဃိန့ၣ် အဝဲတဲဝဲဒၣ်လၢ ပကအိၣ်မူက့ၤလၢပှၤဂၤအဂီၢ်, အဝဲန့ၣ် တၢတဘီလၢပကဆၢထၢၣ်ကျၢၤကျၢၤ မ့ၢ်ဝဲဒၣ်တၢ်ကနီၤ ဖဲဖံလံးပံးအဆၢဒိၣ် 1 အဆၢဖိ 27 တုၤလၢ 28 နီၤ. ပကကွၢ်အသီတခါ, အသီတခါန့ၣ် ဖံလံးပံးအဆၢဒိၣ် 2 အဆၢဖိ 1 တုၤလၢ 5 နီၤ. ဖံလံးပံးအဆၢဒိၣ် 2 အဆၢဖိ 1 တုၤလၢ 5 န့ၣ်နီၤ, ဒ်ကစၢ်ခရံာ်အသး မ်ကအိၣ်လၢသုပူၤမးနီၤ. အဃိန့ၣ် ကစၢ်ခရံာ်အသးသ့ၣ်တဖၣ် ကအိၣ်လၢပပူၤအဂီၢ်န့ၣ် ပမ့ၢ်ဖးကွၢ်လံာ်စီဆှံအဆၢဖိမ့ၢ်န့ၣ်ဒီး ပကထံၣ်ဘၣ်ဝဲနီၤ. ပမ့ၢ်က့ၤဖးဖံလံးပံးနီၤ, ဘၣ်ဆၣ်လံာ်ဖံလံးပံးန့ၣ် ပနၢ်ဟူအီၤဒီးဖးအီၤခဲအံၤခဲအံၤလီၤ. မ့ၢ်လံာ်တၢ်သးခုကစီၣ်တဘ့ၣ်လၢပဖးအီၤမုာ်ဒိၣ်မးလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်လၢ ပှၤကညီတဂၤအတၢ်အိၣ်မူကဆီတလဲအသးန့ၣ် မတၤမးမၤတသ့ဘၣ်. ကဘၣ်မ့ၢ်ဒၣ်အဝဲထံၣ်လိာ်သးဒီးကစၢ်ခရံာ်မး. တနံၤညါအံၤကစၢ်ခရံာ်အီၤန့ၣ် တလီၣ်ဖျါထီၣ်အသးလၢတၢ်လီၢ်နီတပူၤလၢၤဘၣ်. တနံၤညါအံၤကစၢ်ခရံာ်ကလီၣ်ဖျါထီၣ်ဒၣ်အသးလၢ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်အပူၤလီၤ. အခီပညီ ကစၢ်ယ့ၣ်ၡူးခရံာ် မ့ၢ်လီၣ်ဖျါထီၣ်အသးလၢပပူၤဒီး ပှၤလၢတသ့ၣ်ညါဒံးကစၢ်ခရံာ်တဂၤ မ့ၢ်ထံၣ်ဝဲဒၣ်ကစၢ်ခရံာ်လၢပပူၤအဝဲန့ၣ်မး တၢ်ဆီတလဲအီၤန့ၣ် ကမၤဝဲဒၣ်အသး, တၢ်ဆီတလဲန့ၣ်ကမၤဝဲဒၣ်အသး. တမ့ၢ်လၢပဟီသရၣ်တၢ်, တမ့ၢ်လၢတၢ်မနုၤမနုၤမး, ကစၢ်ယ့ၣ်ၡူးခရံာ်အသးကဘၣ်အိၣ်လၢပပူၤမး ပှၤကထံၣ်ကစၢ်ယ့ၣ်ၡူးခရံာ်အဂီၢ်အဃိန့ၣ် အဝဲတဲဝဲဒၣ် ခရံာ်အသး မ်အအိၣ်လၢသုပူၤတက့ၢ်. တဲဝဲဒၣ် တၢ်ဒိးစီၤပီလူး အိၣ်လၢဃိာ်ပူၤအခါ ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဖံလံးပံးတၢ်အိၣ်ဖှိၣ်ဖိအသိး, တနံၤညါအံၤ ပဝဲသ့ၣ်ပကပာ်လီၤပသးဒ်ပမ့ၢ်ပှၤဖံလံးပံးတၢ်အိၣ်ဖှိၣ်ဖိ, ဒီးကစၢ်ခရံာ်အသးဝဲန့ၣ်န့ၣ် မ့ၢ်အိၣ်လၢပပူၤလံဧါ. ပမၤလိသကိးတၢ်လီၤ, ပမ့ၢ်ပမၤလိသကိးတၢ်လီၤ. တနံၤညါအံၤကစၢ်ယွၤပာ်မူပှၤလၢပကမၤလိသကိးအကလုၢ်ကထါလီၤ. တနံၤညါအံၤကစၢ်ယွၤပာ်မူပှၤလၢ ပကမၤန့ၢ်တၢ်ပျဲ ဒ်သိးပကသ့ၣ်ညါအတၢ်မ့ၢ်တၢ်အါထီၣ်အဂီၢ်လီၤ. မ့တမ့ၢ်လၢတၢ်ဂ့ၢ်ဝဲန့ၣ်အဃိန့ၣ် တပာ်မူပှၤလၢၤဘၣ်နီၤ. အဃိသတးဒီးပစံးဘျုးကစၢ်ယွၤအဘျုးဒိၣ်မး. အဝဲခံခါတခါလၢအမ့ၢ်ဝဲဒၣ် ခရံာ်အသးဝဲန့ၣ်န့ၣ် မ့ၢ်အိၣ်လၢပပူၤမး, မ့မ့ၢ်လီၤတဲာ်ပှၤထံၣ်လီၤပတၢ်မၤစၢၤ, မ့မ့ၢ်လီၤတဲာ်ပှၤထံၣ်လီၤ ပဟ့ၣ်လီၤပသးန့ၣ် မတၤမးတဆီတလဲဘၣ်. ပာ်မၤဆီတလဲလီၤအသးလၢအိၣ်ဒီးနၤဖိအခါလီၤ. လဲၤလၢတၢ်လီၢ်အဂၤဝဲဃဲအီၤန့ၣ်ဂ့ၤလီၤ. ဘၣ်ဆၣ် ခရံာ်အသးလၢပပူၤမ့ၢ်အိၣ်ဒီး မ့ၢ်ထံၣ်ဝဲဒၣ်ခရံာ်ဝဲန့ၣ်မး တၢ်ဆီတလဲန့ၣ် ကမၤဝဲဒၣ်အသး. ပကကွၢ်ဒီးအသီတခါ, အသီတခါန့ၣ် တဲဝဲဒၣ်လၢ ဖံလံးပံးအဆၢဒိၣ် 2 အဆၢဖိ 6 တုၤလၢ 11 နီၤ. ဖံလံးပံးအဆၢဒိၣ် 2 အဆၢဖိ 6 တုၤလၢ 11 ယတဖးလၢၤဘၣ်နီၤ, ကတၢ်ဆၢကတီၢ်လၢာ်ကအါ. အဃိန့ၣ် ဖဲန့ၣ်အဲၣ်ဒိးပာ်ဖျါဝဲဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒၣ်လဲာ် အဝဲဟဲဒီးအုၣ်သံဝဲဒၣ်, ဟဲဒီးအုၣ်သံဝဲဒၣ်. အဃိန့ၣ်ဒီးတၢ်အထူၣ်သ့ၣ်တဖၣ်မဲထီၣ်. အဃိတနံၤညါအံၤ ပဟီတရါတၢ်မ့ၢ်မုာ် ဒီးဒ်စိၤဆၢကတီၢ် တၢ်သတြီၤမၤအသးသ့ၣ်တဖၣ် ပဂုာ်ကျဲးစၢးဃုလ့ၣ်လၤအီၤ ဒီးပဟ့ၣ်ဂံၢ်ဟ့ၣ်ဘါတၢ်မ့ၢ်သ့န့ၣ် ပကမၤန့ၢ်တၢ်မနုၤ, ပကမၤန့ၢ် life အါကံ, တမ့ၢ် LIFE ဘၣ်နီၤ, LIKE, ပကမၤန့ၢ် like, ပကမၤန့ၢ် share သ့ၣ်တဖၣ်အါကံ, ပကမၤန့ၢ် view သ့ၣ်တဖၣ်, ဒီးပကမၤန့ၢ် comment သ့ၣ်တဖၣ်အါကံလီၤ. ဘၣ်ဆၣ်ပတမၤန့ၢ်သးသမူဘၣ်. အဂ့ၢ်ဒ်အံၤ, ဘုချံမ့ၢ်တအုၣ်ဒီး ဘုသၣ်ထီၣ်တသ့ဘၣ်အသိးန့ၣ်, တနံၤညါအံၤစီၤပီလူးအဲၣ်ဒိးတဲဝဲဒၣ် ဖံလံးပံးအတၢ်အိၣ်ဖှိၣ်ဖိသ့ၣ်တဖၣ်, ဒီးအဲၣ်ဒိးတဲဝဲဒၣ်ပှၤ, တနံၤညါအံၤ နဟီတရါတၢ်မ့ၢ်မုာ်ထဲလဲၣ်, နသိၣ်လိလံာ်စီဆှံမ့ၢ်သ့ထဲလဲၣ်, နမ့ၢ်ဖျိထီၣ်ကၠိလၢဖဲလဲၣ်ဘၣ်ဆၣ်, နဘုချံအုၣ်လံဧါ. နဘုချံမ့ၢ်တအုၣ်ဒ်န့ၣ်, နတမၤန့ၢ်သးသမူဘၣ်. နကမၤန့ၢ်ဒၣ်ပှၤစံးထီၣ်ပတြၢၤနၤ လၢတၢ်အဂုၤအဂၤသ့ၣ်တဖၣ်လီၤ. အဃိသတးအဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်, မ့ၢ်ကစၢ်ယွၤဟ့ၣ်လီၤအကလုၢ်ဒီးမၤဝဲသ့ဘၣ်ဆၣ်တမၤဝဲဘၣ်. မ့မ့ၢ်ဒီးဟဲလီၤဒီးအုၣ်သံဝဲဒၣ်, အဃိဒီးတၢ်မဲထီၣ်မၤအသး အဝဲအံၤန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်အထံထံဆးဆးလၢ ခရံာ်ဖိအတၢ်အိၣ်မူအတၢ်မ့ၢ်တၢ်, ပမ့ၢ်တဆိကမိၣ် ပလဲၤတၢ်ကဖီကယီဒ်န့ၣ်, ပတၢ်အိၣ်မူကလဲၤတၢ်ကဖီကယီ, ပှၤမၤသးခုကစီၣ် ပလဲၤမၤသးခုကစီၣ်, ပှၤတဲလဲၤ ပှၤတဲမၤဒီးပလဲၤမၤလီၤ, ပှၤတဲဟ့ၣ်လီၤတၢ်မၤဘူၣ်ဒီးပဟ့ၣ်လီၤတၢ်မၤဘူၣ်လီၤ. ဘၣ်ဆၣ် ခရံာ်အသး လၢအအုၣ်သံဝဲဒၣ်မ့ၢ်တအိၣ်ဒ်န့ၣ် တၢ်မဲထီၣ်န့ၣ် တမၤဝဲဒၣ်အသးဘၣ်. တညီဘၣ်, တညီဘၣ်. ယၤယမၤဘူၣ်, စးထီၣ်မၤသးခုကစီၣ်အဃိ အနံၣ် 20 လံ. တၢ်ဆီတလဲဖိန့ၣ် ယဆိကမိၣ်ကအိၣ်ဒၣ် 15 ဂၤဖိဒ်လီၤ. အန့ၣ်ယလဲၤတၢ်က့ၤတၢ်အကံကဲးဒီးတၢ်လီၢ်အဃိလီၤ. မ့မ့ၢ်လီၤထဲနလဲၤဒီးမၤသးခုကစီၣ် တၢ်ဆီတလဲတမၤအသး ကဘၣ်မ့ၢ်ဒၣ်ပှၤသ့ၣ်တဖၣ်န့ၣ် နလဲၤအိၣ်ဒီးအီၤ မ့တမ့ၢ်ဟဲအိၣ်ဒီးနၤမး, တုၤနလဲၤအိၣ်ဒီးပှၤညီဒီး နကဘၣ်ညိကွံာ်နလီၢ်လီၤ. တုၤပှၤဟဲအိၣ်ဒီးနၤစ့ၢ်ကီး နကဘၣ်ညိကွံာ်တၢ်တနီၤနီၤလၢနတအဲၣ်ဒိးညိကွံာ်လီၤ. အဝဲန့ၣ်န့ၣ် အဲၣ်ဒိးတဲဝဲဒၣ်လၢတၢ်အုၣ်သံမးနီၤ. တၢ်အုၣ်သံဝဲအံၤန့ၣ် မ့ၢ်ဝဲဒၣ်တၢ်ဆီတလဲအသးနီၤ. ပကကွၢ်ဒီးအတၢ်ဟ့ၣ်ဂံၢ်ဟ့ၣ်ဘါအသီတခါနီၤ. ပကကပီၤထီၣ်ဒီးနီၤ, ဖဲဖံလံးပံးအဆၢဒိၣ် 2 အဆၢဖိ 12 တုၤလၢအဆၢဖိ 18, ဖဲန့ၣ်န့ၣ်ပာ်ဖျါဝဲဒၣ်လၢ အအံၤဖိတခါဒုးဖုၣ်လီၤနီၤ, အဆၢဖးဒိၣ် 2 န့ၣ်, အဆၢဖးဒိၣ် 2 အဆၢဖိ 12 တုၤလၢ 18 န့ၣ် အဝဲတဲဝဲဒၣ်လၢ သုမၤတၢ်, တၢ်တဲဝဲဒၣ်လၢပယီၤကျိာ်န့ၣ် ပြုလေသမျှ, ပြုလေသမျှ န့ၣ် ပမၤတၢ်မနုၤအံၤမနုၤအံၤမးနီၤ, ပမၤအီၤလၢတၢ်လီၢ်ဖဲလဲၣ်အံၤဖဲလဲၣ်အံၤမးနီၤ, မ်ပသုတကအူကစွါတဂ့ၤ, ဒီးမ်ပသုတ ညံလီၤခိၣ်နီၤပသးတဂ့ၤ. ဘၣ်မနုၤအဃိလဲၣ် တနံၤညါအံၤ တၢ်လီၢ်တနီၤနီၤဒ်န့ၣ် ပမၤတၢ်ပတကူကစွါဘၣ်. ပလဲၤမၤတၢ်လၢပှၤကဲဒိၣ်ဟံၣ်အီၤ ပတကူကစွါဘၣ်. ပဟဲက့ၤမုၢ်တလၢပဟံၣ်အီၤ ပကူကစွါလၢဖိဖီခိၣ်လံၤဖီခိၣ်ဘၣ် တၢ်သ့ၣ်တဖၣ်န့ၣ်မ့ၢ်ဂ့ၤ, ပလဲၤမၤတၢ်လၢပှၤလၢပဘၣ်ပျံၤအီၤဖးလၢ်အီၤဒ်န့ၣ် ပတညံခိၣ်, ကယဲၢ်မူဒါပမၤခဲလၢာ်. ပဟဲက့ၤတုၤလၢတၢ်လီၢ်ဖိလၢမၤသး ပစိကမီၤဖိအိၣ်အလီၢ်ဖိတစဲးဘၣ်န့ၣ် မၤသးလၢပအဲၣ်ဒိးညံခိၣ်ပှၤညီ, ပအဲၣ်ဒိးထံၣ်ပှၤတၢ်ကမၣ်, တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်ခံး တၢ်ဒိၣ်စီၤပီလူးတဲ ကပီၤတန့ၢ်ဘၣ်. တၢ်သ့ၣ်တဖၣ်အဲၣ်ဒိးတဲဝဲဒၣ် ကပီၤထီၣ်, အဃိန့ၣ် အဝဲတဲဝဲဒၣ် ကပီၤထီၣ်. ဒီးအသီတခါန့ၣ် အဝဲတဲဒၣ်လၢ အသက်ရှင်ခြင်းနှင့်ဆိုင်သော နှုတ်ကပတ် မ့ၢ်စ့ၢ်န့ၣ် ကစၢ်ယွၤအကလုၢ်ကထါအိၣ်ဝဲဒၣ်ခံမံၤ, ကစၢ်ယွၤအကလုၢ်ကထါလၢအသံ, ကစၢ်ယွၤအကလုၢ်ကထါလၢအမုာ်. တနံၤညါအံၤ ပကဘၣ်မၤတသးခုကစီၣ်လၢကစၢ်ယွၤအကလုၢ်ကထါလၢအမုာ်, လၢတၢ်နာ်အိၣ်ဒီးတၢ်မၤ, တမ့ၢ်လၢတၢ်နာ်လၢအသံဘၣ်. တၢ်နာ်အိၣ်ဒီးတၢ်မၤမး ပကပီၤထီၣ်ကန့ၢ်. အဃိန့ၣ် ဒ်အဝဲတဲဝဲဒၣ် ဖံလံးပံးတၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ် တနံၤညါအံၤ ပာ်လီၤပသးလၢ စီၤပီလူးကတိၤတၢ်ဒီးပှၤလၢ ပကကပီၤထီၣ်အဂီၢ်န့ၣ် လၢတၢ်လီၢ်ဖဲလဲၣ်အံၤဖဲလဲၣ်အံၤ မ်ပသုတကအုကစွါတဂ့ၤ, မ်ပသုတငြင်းခုံန့ၢ်ပှၤညီတဂ့ၤ, ပကတူၢ်ဆါဒီးမၤတၢ် ဒီး တၢ်သးခုကစီၣ်အဂ့ၢ် ကဘၣ်မ့ၢ်ဒၣ်တၢ်သးခုကစီၣ်လၢအမုာ် လၢအမ့ၢ်ဝဲဒၣ် တၢ်နာ်အိၣ်ဒီးတၢ်မၤ, တၢ်နာ်လၢအအိၣ်ဒီးသက်သေ, တၢ်ဝဲန့ၣ်သ့ၣ်တဖၣ်အဂီၢ်န့ၣ် လၢပကကပီၤထီၣ်အဂီၢ် ပကကွၢ်အသီတခါန့ၣ်မ့ၢ် တဲဝဲဒၣ် တၢ်အိၣ်လၢဃိာ်ပူၤ, တၢ်အိၣ်လၢဃိာ်ပူၤန့ၣ် သးကဟဲလၢသုဒီး သးဟဲတသ့ဘၣ်. သးဟဲတသ့ဘၣ်အဃိန့ၣ် တနံၤညါအံၤ စီၤတံၤမသ့း, သးကမၢလီၤစီၤတံၤမသ့းလဲၤလၢသုအိၣ်, ဒီးမ်သုကလီၤဂာ်ဒီးစီၤတံၤမသ့းတက့ၢ်. ဒီးပမ့ၢ်ကွၢ်ဖံလံးပံးအဆၢဒိၣ် 2 အဆၢဖိ 19 တုၤလၢ 24 န့ၣ် ပာ်ဖျါဝဲဒၣ်စီၤတံၤမသ့းအဂ့ၢ်ဖိဒ်လဲၣ်, ဖဲပထံၣ်ဘၣ်နီၤ. တၢ်လၢစီၤတံၤမသ့းန့ၣ် ပာ်ဖျါဝဲဒၣ်ဖဲန့ၣ် လၢအပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ်နီၤ အသးအိၣ်ဝဲဒၣ်, အသးအိၣ်တုၤဒၣ်လဲာ် ပှၤသးအိၣ်ဒ်သိးအဂီၢ်တအိၣ်ဘၣ်, စီၤပီလူးတဲဝဲဒၣ် လၢယခိၣ်ယဃၢၤန့ၣ် ပှၤဒ်သိးစီၤတံၤမသ့းလၢအသးအိၣ်, အခီပညီတၢ်သးအိၣ် တညီဘၣ်နီၤ, တညီဘၣ်. ပကသးအိၣ်အပျဲၢ်အဘီၣ်လၢတၢ်လီၢ်အယံၤဖိတဂၤ, တၢ်သးအိၣ်ဝဲန့ၣ် တမ့ၢ်တၢ်သးအိၣ်ယိယိဘၣ်, သးအိၣ်နီၢ်ကီၢ်ဝဲဒၣ်နီၤ. အဝဲန့ၣ် မ်ပကလီၤဂာ်ဒ်န့ၣ်အသိး, မ်သုကလီၤဂာ်ဒ်သိးစီၤတံၤမသ့း လၢအမ့ၢ်ဝဲဒၣ် အသးအိၣ်အပျဲၢ်အဘီၣ်သ့ၣ်တဖၣ်လၢအိၣ်ဖဲလဲၣ်ဖဲလဲၣ်န့ၣ်, အခီပညီအဝဲမ့ၢ်အိၣ်လၢဖဲလဲၣ်ဖဲလဲၣ်ဘၣ်ဆၣ် အဝဲသ့ၣ်နီၣ်အပျဲၢ်အဘီၣ်, သ့ၣ်နီၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိအချင်းချင်းသ့ၣ်တဖၣ်, အဝဲန့ၣ်မ့ၢ်တၢ်တခါ ဒီးအသီတခါန့ၣ် တဲဝဲဒၣ်လၢ ပှၤလၢအဂုၤအဂၤသ့ၣ်တဖၣ်န့ၣ် တဃုဝဲဒၣ်ကစၢ်ယွၤအဘျုးဘၣ်, ဃုဒၣ်အကစၢ်အဘျုးလီၤ. ပှၤဃုဒၣ်အကစၢ်အဘျုးလီၤ. တဃုကစၢ်ယ့ၣ်ၡူးခရံာ်အဘျုးဘၣ်. အဃိသတးဒီး မ်ပသုတလီၤဂာ်ဒ်န့ၣ်တဂ့ၤ. မ့မ့ၢ်စီၤတံၤမသ့းန့ၣ် မၤဝဲဒၣ်တၢ်သးခုကစီၣ်အတၢ်မၤ အသက်သေအိၣ်, ပကဘၣ်မၤတၢ်သးခုကစီၣ်အတၢ်မၤလၢ သက်သေမးနီၤ, သက်သေ. တၢ်လၢတၢ်သးခုကစီၣ်အတၢ်မၤအသက်သေန့ၣ် အိၣ်ဒၣ်ခံခါလီၤန့ၣ်, တၢတခါဒီး ပှၤအဂၤကလဲၤတုၤဆူကစၢ်ခရံာ်အအိၣ်, ခံခါတခါဒီး နဲနနီၢ်ကစၢ်ဒၣ်ဝဲ တနံၤဘၣ်တနံၤ နကလီၤဂာ်ထီၣ်ဒီးကစၢ်ခရံာ်တစဲးတစဲး, ဝဲဒၣ်တၢ်ခံခါလီၤ. အဝဲန့ၣ်သက်သေလီၤမးနီၤ. အဃိန့ၣ်အဲၣ်ဒိးတဲဝဲဒၣ်လီၤဂာ်ဒီးစီၤတံၤမသ့းတက့ၢ်. တနံၤညါအံၤ ပကဆိကမိၣ်လီၤက့ၤလီၤ ပတၢ်အိၣ်မူ, ကစၢ်ယွၤပာ်မူပှၤလၢဆၢကတီၢ်ခဲအံၤန့ၣ် တမ့ၢ်လၢတၢ်အဂၤအဂီၢ်ဘၣ်နီၤ. လၢတၢ်အုၣ်က့ၤခီၣ်က့ၤပူၤန့ၣ် တၢ်လၢတၢ်ပှဲၤဒီးပှၤခဲလၢာ်လံ. တၢ်မၤအိၣ်အံၤတအိၣ်အံၤ တလိၣ်ပကဘၣ်ကိၢ်တၢ်ဘၣ်. မ့မ့ၢ်တခီလိၣ်ဝဲဒၣ် ပကလီၤဂာ်ဒီးအပျဲၢ်အဘီၣ်ဒ် ဖံလံးပံးတၢ်အိၣ်ဖှိၣ်ဖိ အပျဲၢ်အဘီၣ်ဖိသ့ၣ်တဖၣ်လၢ စီၤပီလူးသိၣ်အီၤအသိး, တနံၤညါအံၤ မ်ပကဆိကမိၣ်ဒီး ပကနာ်လၢ ယွၤသးစီဆှံသိၣ်ပှၤ, ဒီးပကဃ့တၢ်မၤစၢၤလၢယွၤသးစီဆှံဒ်သိး ပကကဲထီၣ်ခရံာ်အတၢ်အိၣ်ဖှိၣ်ဖိဒ် ကစၢ်ယွၤသးလီတဂၤအဂီၢ်, အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပာ်မူဒံးပှၤလၢတနံၤညါအံၤအတၢ်တိာ်လီၤမးနီၤ. ပကကွၢ်ဒီးအသီတ slide နီၤ, အဝဲအံၤန့ၣ် လၢပယီၤကျိာ်ဒုးကိးဝဲဒၣ်လၢ အ့ပဖြီဒ့, ဝံသးစူၤဘၣ်ကညီကျိာ်အံၤ တၢ်ပ့ၤနီၣ်မံၤဝဲန့ၣ်, အဃိန့ၣ် မ့မ့ၢ်အဝဲတဂၤအံၤဒ်န့ၣ် တဲဝဲဒၣ် သ့ၣ်နီၣ်ဝဲဒၣ်ပှၤဖံလံးပံးတၢ်အိၣ်ဖှိၣ်ဖိတုၤဒၣ်အကစၢ်အိၣ်တဆူၣ်ဘၣ်အသးန့ၣ်, တနံၤညါအံၤ ဝဲပသ့ၣ်နီၣ်ဘူးတၢ်အိၣ်ဖှိၣ်ဖိတဂၤဂၤတုၤပအိၣ်တဆူၣ်လီၤပသး, တၢ်တအိၣ်ဘၣ်, မ့ၢ်ယၤဒုးတအိၣ်ဘၣ်, တအိၣ်. အဃိန့ၣ်ကစၢ်ယွၤကလုၢ်ကထါန့ၣ် တမ့ၢ်လၢပသိၣ်လိပှၤညီဘၣ်နီၤ, မ့ၢ်ဒၣ်ပသိၣ်လိလီၤက့ၤပသးဒီးပမၤလိသကိး ဒီးမ့ၢ်ဒၣ်တၢ်ခွဲးတၢ်ယာ်အိၣ်ဒီးပှၤလၢပကဘၣ်ဘိးဘၣ်အီၤလီၤ. ပမ့ၢ်တနၢ်ဟူဒီးပမ့ၢ်တဖးန့ၣ် ပမၤတသ့ဘၣ်, ပမၤတသ့ဘၣ်နီၤ, အဆင်တပြေလၢပဂီၢ်ဘၣ်နီၤ, အဆင်တပြေလၢပဂီၢ်နီတခါဘၣ်နီၤ. အဃိန့ၣ် အဝဲတဲဝဲဒၣ်နီၤ, မ့မ့ၢ် အဝဲန့ၣ်သ့ၣ်နီၣ်ဝဲဒၣ်သုတုၤဒၣ်လဲာ်, အဝဲန့ၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါနီၤ. မ့ၢ်ဝံၤဘၣ်န့ၣ်တဲဝဲဒၣ်, ပှၤဒ်န့ၣ်အသိးသ့ၣ်တဖၣ်န့ၣ် အဲၣ်အီၤကွံအီၤ. မ့ၢ်ဝံၤဘၣ်န့ၣ် သၢခါတခါန့ၣ်တဲဝဲဒၣ်လၢ လၢကစၢ်ခရံာ်အဂီၢ်န့ၣ် မ့ၢ်ပှၤတဂၤလၢဟ့ၣ်လီၤအသး, လၢကစၢ်ခရံာ်အဂီၢ်န့ၣ် မ့ၢ်ပှၤတဂၤလၢဟ့ၣ်လီၤအသး, စီၤအပၤဖရိဒံး, စီၤအပၤဖရိဒံးန့ၣ် ပှၤကညီကျိာ်တဲဝဲဒၣ်, လၢကစၢ်ခရံာ်အဂီၢ်န့ၣ် မ့ၢ်ပှၤတဂၤလၢဟ့ၣ်လီၤအသး. ခီပညီတနံၤညါအံၤ ပခိၣ်သးဘိယ့ၣ်ၡူးခရံာ်လၢအဟဲအုၣ်က့ၤခီၣ်က့ၤပှၤ, လၢပှဲၤလၢအမၤန့ၢ်တၢ်အုၣ်က့ၤခီၣ်က့ၤသ့ၣ်တဖၣ်န့ၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသးလီပတၢ်အိၣ်မူဖိဒ်အံၤမ့ၢ်နီၤ. ဘၣ်ဆၣ် ပကကဲထီၣ်တကဲထီၣ် အဝဲမ့ၢ်ဒၣ်မုၢ်လၢ်ဝဲလီၤ. ပကကဲထီၣ်တကဲထီၣ်န့ၣ် အိၣ်ဒၣ်လၢပဖီခိၣ်လီၤ. အိၣ်ဒၣ်လၢပဆၢတဲာ်ပသးအဖီခိၣ်လီၤ. ပမ့ၢ်တကဲထီၣ်နာ်က့ အဝဲတသးထီၣ်ဘၣ်ဘၣ်. အဂ့ၢ်ဒ်အံၤ ယွၤမ့ၢ်တၢ်အဲၣ်တၢ်ကွံ ပမ့ၢ်ကဲထီၣ်ဒီးအဝဲသးခုန့ၣ် အလၤကပီၤအိၣ်ဖျါန့ၣ် တၢ်ဆီတလဲမၤသးလၢတၢ်အိၣ်ဖှိၣ်အပူၤန့ၣ် အိၣ်ဒၣ်တၢ်ဝဲန့ၣ်လီၤ. တမ့ၢ်လၢ သုမ့ၢ်တအိၣ်မူဒ်အံၤအဃိန့ၣ် အခဲအံၤယကမၤလီၤ, ယကမၤအၢမၤနးဟီၣ်ခိၣ်, ယကမၤခံဟီၣ်ခိၣ်လီၤ. ဒ်ပမၤလိတ့ၢ်လံာ်လီၣ်ဖျါအသိးလီၤ. တၢ်ကွၢ်ဆၢၣ်မဲာ်လၢဘၣ်ကွၢ်ဆၢၣ်မဲာ်အခဲအံၤသ့ၣ်တဖၣ် တမ့ၢ်ကစၢ်ယွၤမၤလီၤ. ကစၢ်ယွၤတမၤတၢ်နီတမံၤဒံးဘၣ်. မ့ၢ်ဒၣ်ပှၤကညီကဒဲကဒဲမၤလီၤ. လၢစီၤနိအၤအစိၤန့ၣ် ကစၢ်ယွၤတမၤနီတမံၤဒၣ်. မ့ၢ်ဒၣ်ပှၤကညီကဒဲကဒဲ အတၢ်အဲၣ်တလ့ၤအဲၣ်တဘီ အတၢ်ဒဲးဘးန့ၣ် တုၤဒၣ်လဲာ်ဟီၣ်ခိၣ်န့ၣ် အဝဲခံးထီၣ်ခံးထီၣ်ဒၣ်ဝဲလီၤ. ဘၣ်ဆၣ်တုၤကစၢ်ယွၤကစံၣ်ညီၣ်ဒၣ်ဝဲန့ၣ် ထၢနုာ်ဝဲဒၣ်စီၤနိအၤဒီးဟံၣ်ဖိဃီဖိသ့ၣ်တဖၣ်လၢကဘီပူၤအသိးန့ၣ်, တနံၤညါအံၤ ဟီၣ်ခိၣ်တၢ်ခံးလၢမုၢ်မဆါတနံၤ ကစၢ်ယွၤတမၤတၢ်နီတမံၤဘၣ်. မ့ၢ်ဒၣ်ပှၤဟီၣ်ခိၣ်ဖိလၢတသ့ၣ်ညါကစၢ်သ့ၣ်တဖၣ် မၤတၢ်ဒီးဟီၣ်ခိၣ်အံၤခံးလီၤဝဲလီၤ. မုၢ်တနံၤကစၢ်ယွၤကစံၣ်ညီၣ်ဝဲဟီၣ်ခိၣ်အနံၤန့ၣ် ကကိးက့ၤဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးဝံၤမးကမၤတၢ်, အဝဲန့ၣ်လၢပမၤလိတ့ၢ်လံာ်လီၣ်ဖျါဝံၤလံ. အဃိန့ၣ်တနံၤညါအံၤ အလီၢ်အိၣ်ဒိၣ်မးလၢပကဘၣ်ဆၢတဲာ်လီၤပသးဒ်သိး ပကလီၤဂာ်ဒ်စ့ၢ်ကီးဒီး စီၤတံၤမသ့း, ပကလီၤဂာ်ဒ်စ့ၢ်ကီးဒီး စီၤအပၤဖရိဒံးအသိးသ့ၣ်တဖၣ် မ့ၢ်ဝဲဒၣ် စီၤပီလူးအတၢ်သးအိၣ်, မ့ၢ်ဝဲဒၣ်ကစၢ်ယွၤအတၢ်သးအိၣ်ပှၤနီၤ. ပကကွၢ်အသီတ slide ဖိန့ၣ်နီၤ. အဝဲအံၤန့ၣ် တဲဝဲဒၣ်လၢ တၢ်ကူၣ်တရံးလၢအကမၣ်သ့ၣ်တဖၣ်နီၤ. အခီပညီတဲဝဲဒၣ်လၢ တၢ်အိၣ်ဖှိၣ်အပူၤန့ၣ် အိၣ်လီၤ အစံးလီၤအသးလၢတၢ်အိၣ်ဖှိၣ်ဖိလီၤ. ဘၣ်ဆၣ်သနာ်က့ဒီး တမ့ၢ်တၢ်အိၣ်ဖှိၣ်ဖိဘၣ်သ့ၣ်တဖၣ်အိၣ်ဝဲနီၤ. အဃိန့ၣ် ပကဘၣ်ပလီၢ်ပသး, ပကဘၣ်ပာ်သူၣ်ပာ်သးဒိၣ်မး, ပကဘၣ်ပလီၢ်ပသး. ပှၤသ့ၣ်တဖၣ်အံၤန့ၣ် မ့ၢ်တၢ်ဒ်လဲၣ်ဒ်လဲၣ်န့ၣ် ပဖးလံာ်စီဆှံန့ၣ် ပသ့ၣ်ညါလီၤ. ဘၣ်သးဖဲအံၤန့ၣ် တအဲၣ်ဒိးတဲဝဲတၢ်ဂ့ၢ်ဝဲန့ၣ်ဘၣ်. အဲၣ်ဒိးတဲဒၣ်ဝဲလၢ ပလီၢ်သုသးလၢ ပှၤလၢ အတမ့ၢ်ခရံာ်အတၢ်အိၣ်ဖှိၣ်ဖိဘၣ်, အမ့ၢ်ဒၣ်ဟီၣ်ခိၣ်, အမံၤအိၣ်ဒၣ်လၢဟီၣ်ခိၣ်အတၢ်အိၣ်ဖှိၣ်အလံာ်အပူၤသ့ၣ်တဖၣ်, အမံၤတအိၣ်လၢလံာ်မူအပူၤသ့ၣ်တဖၣ်. ဘၣ်ဆၣ်နကွၢ်အီၤတသ့ၣ်ညါဘၣ်. နကွၢ်အီၤန့ၣ် လီၤဂာ်ဒၣ်ဒ်သိးယွၤအဖိအလံၤလီၤ. ဘၣ်ဆၣ်သနာ်က့ အဝဲသ့ၣ်မ့ၢ်ဝဲဒၣ်မုၣ်ကီၤလံၢ်အဖိအလံၤ အိၣ်လၢတၢ်အိၣ်ဖှိၣ်အပူၤ, မ်ပသုတမ့ၢ်တၢ်နံၤတဂ့ၤ, ဒီးပတၢ်ရ့ဒီးအဝဲသ့ၣ်အဖီခိၣ်စ့ၢ်ကီး, မ်ပကအိၣ်ဒီးတၢ်ကူၣ်သ့န့ၣ် မ့ၢ်ဝဲဒၣ် စီၤပီလူးအတၢ်သိၣ်တီလီၤဝဲဒၣ် ပှၤဖံလံးပူးတၢ်အိၣ်ဖှိၣ်ဖိသ့ၣ်တဖၣ်အသိး, တနံၤညါအံၤဝဲလၢအလီၢ်လၢပကဘၣ်ဆိကမိၣ်နီၤ. ဒီးအဂၤတခါန့ၣ်တဲဝဲဒၣ်လၢ ပကဘၣ်မ့ၢ်ဒၣ်ပှၤသ့ၣ်တဖၣ်လၢသးခုလၢကစၢ်အပူၤ, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢမ့ၢ်တၢ်ကူၣ်တရံးလၢကစၢ်အပူၤ. မ်ပသုတမ့ၢ်ဒ်သိးပှၤလၢအဖီခိၣ်သ့ၣ်တဖၣ်တဂ့ၤ. အဝဲသ့ၣ်မ့မ့ၢ်နာ်က့ဒ်လဲၣ်အံၤဒ်လဲၣ်အံၤ တလိၣ်ဘၣ်, တလိၣ်ဘၣ်. အခီပညီပသုတမၤလၢာ်တၢ်ဆၢကတီၢ်လီၤလၢပှၤသ့ၣ်တဖၣ်အံၤအဂီၢ်တဂ့ၤ. ပကဘၣ်မၤလၢာ်ဒၣ်တၢ်ဆၢကတီၢ်လၢပှၤလၢအတနၢ်ဟူဒံးကစၢ်ယွၤအကလုၢ်ကထါဘၣ်ဒီး မ့ၢ်နၢ်ဟူဝဲဒီး ကကဲထီၣ်က့ၤအပျဲၢ်အဘီၣ်သ့ၣ်တဖၣ်အဂီၢ်လီၤ. မ့ၢ်ပှၤသ့ၣ်တဖၣ်အံၤန့ၣ် ကနၣ်တၢ်ဟီသရၣ်အါတလၢဒီးသ့တၢ်ခဲလၢာ်လံ. ဘၣ်ဆၣ်တဆီတလဲဘၣ်, အတၢ်မူတဆီတလဲဘၣ်. လၢအဝဲအဃိမတၤမးတမၤန့ၢ်ခရံာ်ဘၣ်. အဝဲနာ်က့တလီၤဂာ်ထီၣ်ဒီးခရံာ်ဘၣ်. ပတဲထဲအံၤပနၢ်ပၢၢ်သ့လံ. ပမၤလၢာ်တၢ်ဆၢကတီၢ်လၢအဂီၢ်တသ့လၢၤဘၣ်. တနံၤညါအံၤ မ်ပကသးခုဒၣ်လၢကစၢ်ခရံာ်အပူၤ, ဒီးပကမ့ၢ်ဒၣ်ဝဲပှၤသ့ၣ်တဖၣ်လၢမၤန့ၢ်တၢ်ကူၣ်တရံးလၢအဘၣ်လၢတၢ်တူၢ်လိာ်ခရံာ်. အဝဲန့ၣ်န့ၣ် မ်ပသုတလဲၤကမၣ်ဒီးပှၤအဂၤသ့ၣ်တဖၣ်ဒီး ပသုတတုၤဆူတၢ်ဟးဂီၤတဂ့ၤအဂီၢ်, မ့ၢ်တၢ်ဒုးပလီၢ်ပှၤလၢဟါနၣ်ရံၣ်နီၤ. ပကလဲၤလၢအသီတခါ, အဝဲန့ၣ်လၢဖံလံးပံးအဆၢဒိၣ် 3 အဆၢဖိ 10 ဒီးတုၤလီၤလၢ 16, အဝဲန့ၣ်ဘၣ်ဃးဒီးတၢ်ကဆှီအတၢ်မ့ၢ်တၢ်, အဝဲန့ၣ်လၢတၢ်ဖဲန့ၣ် အဝဲတဲဝဲဒၣ်, လၢပယီၤကျိာ်န့ၣ်တဲဝဲဒၣ်, ပညတ်တရားအားဖြင့်ရသော ဖြောင့်မတ်ခြင်း ခရစ်တော်ကို ယုံကြည်ခြင်းအားဖြင့်ရသော ဖြောင့်မတ်ခြင်း, ဖြောင့်မတ်ခြင်း အိၣ်ဝဲဒၣ်ခံခါ, ဖြောင့်မတ်ခြင်း အိၣ်ဝဲဒၣ်ခံခါ, ပှၤတီပှၤလိၤ အိၣ်ဝဲဒၣ်ခံခါ, လၢဂုာ်ကျဲးစၢးအိၣ်မူဒံး ပှၤတီပှၤလိၤအဃိ ကဲထီၣ်ပှၤတီပှၤလိၤ, ဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိ ကဲထီၣ်ပှၤတီပှၤလိၤ. ပှၤတီပှၤလိၤလၢနဂုာ်ကျဲးစၢးအိၣ်မူအဃိ နကဲထီၣ်ပှၤတီပှၤလိၤန့ၣ် အဝဲအံၤနမ့ၢ်ဒၣ်ပှၤတီပှၤလိၤလၢပှၤကညီအမဲာ်ညါလီၤ. ဘၣ်ဆၣ်မုၢ်တနံၤ မုၢ်နံၤခံကတၢၢ်လၢကစၢ်ယွၤကစံၣ်ညီၣ်ဟီၣ်ခိၣ်န့ၣ် တမ့ၢ်ပှၤကညီစံၣ်ညီၣ်နၤဘၣ်. မ့ၢ်ဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲကစံၣ်ညီၣ်နၤအဃိန့ၣ် ပကဘၣ်လဲၤတၢ်လၢကစၢ်ခရံာ်အစံၣ်ဆ့ၣ်, ကစၢ်ခရံာ်အစံၣ်ဆ့ၣ်အံၤန့ၣ် ဟဲဝဲဒၣ်လၢ တမ့ၢ်လၢသုဂုာ်ကျဲးစၢးအိၣ်မူဂ့ၤဂ့ၤအဃိ သုကဲထီၣ်ပှၤတီပှၤလိၤဘၣ်. မ့မ့ၢ်တခီလၢသုစူၢ်က့ၤနာ်က့ၤယၤအဃိဒီး သုကဲထီၣ်ပှၤတီပှၤလိၤလၢကစၢ်ယွၤအမဲာ်ညါ. အဝဲန့ၣ်ပာ်ဖျါဝဲဒၣ် တၢ်ကဆှီနီၢ်နီၢ်န့ၣ် ကဘၣ်မ့ၢ်ဒၣ်ဝဲလၢ တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး လၢကစၢ်ယွၤအမဲာ်ညါ, ကစၢ်ယွၤတထံၣ်ပှၤလၢၤဘၣ်, ထံၣ်ဒၣ်ဖိခွါယ့ၣ်ၡူးခရံာ်သးဘိဒီးပာ်ဝဲဒ်ပှၤတီပှၤလိၤဝဲအံၤန့ၣ် မ့ၢ်ဝဲဒၣ်တၢ်မၤနၢၤမုၢ်စံၣ်ညီၣ်နံၤ, ဒီးမ့ၢ်ဝဲဒၣ်တၢ်တခါလၢ တၢ်တီတၢ်လိၤလၢကစၢ်ယွၤအစံၣ်ဆ့ၣ်. အဃိန့ၣ် တဘျီဘျီ ပှၤတနီၤနီၤအိၣ်ဆိကမိၣ်ဝဲဒၣ် ယဲမးယအိၣ်မူဂ့ၤန့ၢ်ဒံးခရံာ်ဖိဒီး တတူၢ်လိာ်ခရံာ်ဘၣ်. ဘၣ်ဆၣ်တဲဝဲဒၣ် ယဲမးယအိၣ်မူဂ့ၤန့ၢ်ဒံးခရံာ်ဖိဒီး အခီပညီအဲၣ်ဒိးတဲဝဲဒၣ် ပှၤခရံာ်ဖိသ့ၣ်တဖၣ်တဲလီၤသးလၢသးကတုၤလၢမူခိၣ်အဘီအမုၢ်န့ၣ် ယၤမးယတၢ်အိၣ်မူဂ့ၤန့ၢ်အဝဲသ့ၣ်ဒံး ယကတုၤဒိၣ်န့ၢ်အဝဲသ့ၣ်ဒံး အဲၣ်ဒိးတဲဝဲဒ်န့ၣ်မ့ၢ်နီၤ. ဘၣ်ဆၣ်တမ့ၢ်ဒ်န့ၣ်ဘၣ်နီၤ, ယွၤပှၤဂီၢ်မုၢ် တမ့ၢ်ဒ်န့ၣ်ဘၣ်. ကစၢ်ယွၤအစံၣ်ဆ့ၣ်န့ၣ် တမ့ၢ်လၢနဂုာ်ကျဲးစၢးအိၣ်မူအဂ့ၤကတၢၢ်အဃိဘၣ်. မ့ၢ်ဒၣ်လၢတၢ်စူၢ်က့ၤနာ်က့ၤခရံာ်အဃိလီၤ. အဃိန့ၣ် နမ့ၢ်အဲၣ်ဒိးအိၣ်မူဂ့ၤဂ့ၤထဲလဲၣ်ဘၣ်ဆၣ် နတစူၢ်က့ၤနာ်က့ၤခရံာ်ဒ်န့ၣ် နကတုၤဒၣ်လၢတၢ်ဟးဂီၤလီၤန့ၣ် တၢ်ကဆှီအတၢ်မ့ၢ်တၢ်န့ၣ် မ့ၢ်ဝဲဒၣ် တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, တၢ်ပီၢ်ယၢ်လီၤက့ၤသးအတၢ်မ့ၢ်တၢ်န့ၣ် မ့ၢ်ဝဲဒၣ် တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, တၢ်အိၣ်မူဒ်တၢ်ဘၣ်ယွၤအသးအတၢ်မ့ၢ်တၢ်န့ၣ် မ့ၢ်ဝဲဒၣ် တၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်. စီၤပီလူးအဲၣ်ဒိးတဲဝဲဒၣ်တၢ်ဝဲအံၤလီၤ. အဃိတနံၤညါအံၤ အလီၢ်လၢပကဘၣ်ဆိကမိၣ်, သုတဆိကမိၣ်လီၤပသးလၢ ယၤမးယအိၣ်မူဂ့ၤန့ၢ်ဒံးပှၤခရံာ်ဖိသ့ၣ်တဖၣ် အဝဲသ့ၣ်တဲမ့ၢ်တုၤလၢမူခိၣ်ဘီမုၢ် ယဲဒ်ကတုၤတမ့ၢ်ဒ်န့ၣ်ဘၣ်နီၤ. ကစၢ်ယွၤအစံၣ်ဆ့ၣ်န့ၣ် ဟဲလၢပကဘၣ်တူၢ်လိာ်ကစၢ်ခရံာ်အဃိသတးဒီး အဝဲန့ၣ်ပလဲၤသဒၣ်အီၤတသ့ဘၣ်. အဃိန့ၣ် တနံၤညါအံၤစီၤပီလူးသိၣ်ပှၤ, ပကကွၢ်လၢအသီတခါနီၤ. မ့မ့ၢ်အသီတခါဒ်န့ၣ် ဖျါဝဲဖံလံးပံးအဆၢဒိၣ် 3 ဆၢဖိ 17, ဆၢဖိ 17 တုၤလၢ 20 န့ၣ် တဲဝဲဒၣ်လၢပကဘၣ်အိၣ်မူဒ်သိးအဝဲ, မ့မ့ၢ်အဝဲဒ်အတၢ်အိၣ်မူဒ် လူၤအီၤတညီဘၣ်, ဘၣ်ဆၣ်တဲဝဲဒၣ်လၢ တဘၣ်ဆိကမိၣ်လၢတညီဘၣ်တဂ့ၤ. နမ့ၢ်ဆိကမိၣ်လၢတညီဘၣ်န့ၣ် မ့ၢ်ဒၣ်နတနာ်ကစၢ်ယွၤမၤစၢၤနၤသ့ဘၣ်လီၤ. သးဝဲနာ်က့သးအိၣ်မူဒ်အံၤန့ၣ် မ့ၢ်ဒၣ်လၢကစၢ်ယွၤအတၢ်မၤစၢၤအဃိလီၤ. တမ့ၢ်လၢသးတၢ်ဂ့ၤတၢ်ဝါအဃိဘၣ်နီၤ. အဃိန့ၣ် အဝဲတဲဝဲဒၣ်လၢ တၢတခါန့ၣ် အိၣ်မူလီၤဂာ်ဒီးသး, ဒီးခံခါတခါန့ၣ် မုၢ်လၢ်ကစၢ်ခရံာ်အတၢ်ဟဲလီၤ ဒီးကိးက့ၤအတၢ်အိၣ်ဖှိၣ်. မ့မ့ၢ်ပှၤလၢတစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲအတၢ်မုၢ်လၢ် အတၢ်အိၣ်မူန့ၣ်မ့ၢ်ဒၣ်လၢအဟၢဖၢအဂီၢ်လီၤ. ဒီးအဝဲသ့ၣ်အကစၢ်ယွၤနာ်က့န့ၣ် မ့ၢ်ဒၣ်အဟၢဖၢလီၤ. ဒီးအဟၢဖၢအဆၣ်မံတအိၣ်န့ၣ် အဝဲသ့ၣ်ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ကိၢ်ဂီၤလံ, တၢ်သူၣ်မံသးမုာ်တအိၣ်ဒီးအီၤလၢၤဘၣ်. မ့မ့ၢ်လၢအဟၢဖၢအဆၣ်အဂီၢ်န့ၣ် ကဘၣ်လီအီၣ်တၢ်မ့ၢ်ဂ့ၤ, ကဘၣ်မၤသံတၢ်မ့ၢ်ဂ့ၤ, ကဘၣ်မၤမနုၤမနုၤန့ၣ် အဝဲသ့ၣ်မၤဝဲဘူၣ်, အိၣ်ဒၣ်မၤဝဲလၢပှၤမဲာ်ညါဘျီ တနီၤ, ဒီးတနီၤမၤဝဲလၢပှၤလီၢ်ခံဖိလီၤ. ပှၤလၢအသ့ၣ်ညါကစၢ်ယွၤသ့ၣ်တဖၣ်န့ၣ်လီၤ. အဃိတနံၤညါအံၤ တုၤပမ့ၢ်ပှၤလၢအသ့ၣ်ညါကစၢ်ဒီး မ်ပကစၢ်ယွၤသုတမ့ၢ်ပဟၢဖၢတဂ့ၤ. လၢပဟၢဖၢဆၣ်အဃိန့ၣ် မ်ပသုတကိၢ်ဂီၤတၢ်တဂ့ၤ. အဝဲန့ၣ်န့ၣ်လၢတၢ်အုၣ်က့ၤခီၣ်က့ၤအပူၤန့ၣ် အိၣ်ဝဲဒၣ်လၢလၢပှဲၤပှဲၤလံ. အလီၢ်အိၣ်ဒၣ်လၢပကဃုသ့ၣ်ညါအီၤဒီး ပကဟံးန့ၢ်ကစၢ်ယွၤအတၢ်ကူးဘံၣ်ကယာ်ဘၢပှၤဒီး ကစၢ်ယွၤအတၢ်ဆိၣ်ဂ့ၤလၢအကတဲာ်ကတီၤပှၤန့ၣ် ပကမၤန့ၢ်အီၤ. အဃိန့ၣ်မ့ၢ်ဝဲဒၣ်စီၤပီလူး အတၢ်ဟ့ၣ်ဂံၢ်ဟ့ၣ်ဘါကဒီးပှၤ, ကဲပကကွၢ်ဒီးအသးတဆၢဖိနီၤ, လၢတၢ်ဆိကမိၣ်သ့ၣ်တဖၣ်အဖီခိၣ်န့ၣ် ပကိးမုၢ်ဆီတလဲမ့ၢ်နီၤ, ကိးဆၢကတီၢ်ဒဲးလၢပတၢ်အိၣ်မူအပူၤန့ၣ်နီၤ, မ်ပကဆိကမိၣ်, ပကဆိကမိၣ်နီၤ ပကဆၢထၢၣ်လၢကစၢ်ယ့ၣ်ၡူးခရံာ်အဂီၢ်, ပကဆၢထၢၣ်လၢကစၢ်ယ့ၣ်ၡူးခရံာ်အပူၤနီၤ. ခံမံၤတမံၤန့ၣ်, ပဒီပုၢ်ဝဲၢ်ကဒဲကဒဲန့ၣ်, မ်ပသုတပာ်လီၤပသးလၢနၤဒ်အံၤယၤဒ်လဲၣ်တဂ့ၤ, ပကပာ်တၢ်စၢ်လၢကစၢ်ယ့ၣ်ၡူးခရံာ်ဒီး, မ့မ့ၢ်ကစၢ်ယ့ၣ်ၡူးခရံာ်အတၢ်မၤန့ၣ် ပကမၤသကိးလၢသးတဖျၢၣ်ဃီအပူၤမ့ၢ်နီၤ. ဒီးအဂၤတမံၤအံၤန့ၣ် တၢ်အံးထွဲကွၢ်ထွဲဒီးမၤစၢၤအီၤမးသးခုကစီၣ်, ဒီးအဂၤတမံၤအံၤန့ၣ် တဲဝဲဒၣ်လၢကစၢ်အဂီၢ်န့ၣ် ကိးဆၢကတီၢ်ဒဲးန့ၣ် သူၣ်ဖှံသးညီ ဒီးယဲၢ်ဘီတဘီန့ၣ် တဲဝဲဒၣ် သုတၢ်ဆီၣ်လီၤသးန့ၣ် ကဘၣ်မ့ၢ်ဒၣ်ဝဲလၢပှၤခဲလၢာ်, ပှၤခဲလၢာ်အဂီၢ်, တမ့ၢ်ထဲလၢပှၤတနီၤနီၤ, ပှၤကညီန့ၣ်ဆီၣ်လီၤသးသ့, ဆီၣ်လီၤသးသ့လၢပှၤတနီၤနီၤအဂီၢ်ဒီး ပာ်ထီၣ်ထီသးသ့စ့ၢ်ကီးလၢပှၤတနီၤနီၤအဂီၢ်. မ့မ့ၢ်တနံၤညါအံၤ ကစၢ်ယွၤကလုၢ်ကထါသိၣ်ပှၤလၢ မ်ပတၢ်ဆီၣ်လီၤပသး, ပတၢ်သညူးသပှၢ်အံၤန့ၣ်, သုတမ့ၢ်ဒၣ်ဝဲလၢတၢ်လီၢ်တနီၤနီၤဒီးပှၤတနီၤနီၤအဂီၢ်တဂ့ၤ, ကမ့ၢ်ဒၣ်ဝဲလၢတၢ်လီၢ်ကိးပူၤဒဲးဒီးပှၤခဲလၢာ်အဂီၢ်မ့ၢ်နီၤ. ဒီးအဂၤတမံၤန့ၣ် တဲဝဲဒၣ်တဘၣ်ကိၢ်တၢ်တဂ့ၤ. ဒီးအဂၤတမံၤန့ၣ် တဲဝဲဒၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်, စံးထီၣ်ပတြၢၤကစၢ်ယွၤအဘျုးအဖှိၣ်, ဒီးဃ့ဘါထုကဖၣ်တၢ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ် လံာ်ဖံလံးပံးတဘ့ၣ် အတၢ်မၤလိ, တၢ်မၤလိတဂ့ၤအါကံနီၤ, ဘၣ်ဆၣ်လၢသနၢၣ်ဖိလၢတၢ်အိၣ်ဖှိၣ်ဖိအသနၢၣ်ဒီး, ယဟံးထီၣ်က့ၤအီၤတစဲးဖိတစဲးဖိဒ်သိးပနၢ်ပၢၢ်အီၤကရှဲအဂီၢ်အဃိလီၤမ့ၢ်နီၤ. အဃိတနံၤညါအံၤ, နၣ်ရံၣ်ခဲအံၤ, ကစၢ်ယွၤဒုးအိၣ်မူပှၤန့ၣ်, ဒ်သိး ပကလီၤဂာ်ဒီးစီၤပီလူး, ပကလီၤဂာ်ဒီးစီၤတံၤမသ့း, ပကလီၤဂာ်ဒီးစီၤအပ့းပြါဒံး, ဒီးပကလီၤဂာ်ဒီးကစၢ်ခရံာ်, ဒီးပကကွဲပှၤလၢတသ့ၣ်ညါဒံးခရံာ်သ့ၣ်တဖၣ်ဆူကစၢ်ခရံာ်အအိၣ်, အဝဲအံၤမ့ၢ်ဝဲဒၣ်ကစၢ်ယွၤပာ်မူပှၤအ target, မ့ၢ်ဝဲဒၣ်ကစၢ်ယွၤပာ်မူပှၤအတၢ်ပနီၣ်ဖးဒိၣ်လီၤ. အဃိန့ၣ်, လၢအကတၢၢ်န့ၣ် အဝဲစံးဘျုးက့ၤဝဲဒၣ် ဖံလံးပံးအဆၢဒိၣ် 4 အဆၢဖိ 10 တုၤလၢ 20 အပူၤန့ၣ်, စီၤပီလူးစံးဘျုးက့ၤဝဲဒၣ်ပှၤဖံလံးပံးတၢ်အိၣ်ဖှိၣ်ဖိသ့ၣ်တဖၣ်, မ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်ဒ်လဲၣ်န့ၣ်, တဲဝဲဒၣ်, သုမ့ၢ်ပှၤသ့ၣ်တဖၣ်လၢ အသးအိၣ်, အသးအိၣ်ယၤ, အဃိန့ၣ် ယသးခုဒီးယစံးဘျုးဒိၣ်မးလီၤ. သုမ့ၢ်ပှၤသ့ၣ်တဖၣ်လၢအသးအိၣ်ယၤ, အဃိန့ၣ် ပကမ့ၢ်ပှၤသ့ၣ်တဖၣ်လၢသးအိၣ် ပှၤမၤသးခုကစီၣ်သ့ၣ်တဖၣ်, သုမ့ၢ်ပှၤသ့ၣ်တဖၣ်လၢအသးအိၣ်ယၤအဃိ အဝဲစံးဘျုးဝဲဒၣ်. ဒီးခံခါတခါန့ၣ် တဲဝဲဒၣ်, ယဘၣ်ကီဘၣ်ခဲအခါဒၣ်လဲာ်န့ၣ် သုဟဲဒီးမၤစၢၤယၤအဂ့ၤကတၢၢ် ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိဒီး, တၢ်ဒိၣ်စီၤပီလူးန့ၣ် စံးဘျုးက့ၤဝဲဒၣ်, စံးဘျုးက့ၤဝဲဒၣ် ဖံလံးပံးတၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်, အလီၢ်အိၣ်စ့ၢ်ကီးလၢတၢ်သ့ၣ်တဖၣ်အံၤစ့ၢ်ကီး, ကစၢ်ယွၤအသးအိၣ်, ဒီးမၢစီၤပီလူးကတိၤတၢ်ဒီးပှၤခီဖျိလၢကစၢ်ယွၤကလုၢ်ကထါဝဲအံၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢသူၣ်အိၣ်သးအိၣ်တၢ်သးခုကစီၣ်တၢ်ဖံးတၢ်မၤ ဒီးပှၤမၤသးခုကစီၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အခါဒီး ဖဲတၢ်သ့ဒီးပှၤဒီးပကမၤစၢၤအဂ့ၤကတၢၢ်နီၤ. ဒီးလၢခံန့ၣ် မ့ၢ်ဝဲဒၣ်တၢ်ကတိၤစံးဘျုးနီၤ. တၢ်ကတိၤစံးဘျုးလၢခံကတၢၢ်န့ၣ် တဲဝဲဒၣ် ကစၢ်ယွၤအဘျုးအဖှိၣ် ဒီးကစၢ်ယ့ၣ်ၡူးခရံာ်အတၢ်လၢတၢ်ပှဲၤန့ၣ် အိၣ်ဝဲဒၣ်လၢမူခိၣ်အဘီအမုၢ်အသိးန့ၣ် မ်အကလီၤဘၣ်လၢသုလိၤ လၢလၢပှဲၤပှဲၤတက့ၢ်. မ့ၢ်ဝဲဒၣ်အတၢ်စံးဘျုးလီၤ. အဝဲတနံၤညါအံၤ ပမၤလိသကိးလံာ်ဖံလံးပံး, ပမၤလိသကိးလံာ်ဖံလံးပံးလၢစှၤဆၢကတီၢ်ဖိအပူၤအံၤန့ၣ် ပကဆိကမိၣ်က့ၤပတၢ်အိၣ်မူဖိလၢ မ့ၢ်ပလီၤဂာ်ဒီးပှၤဖံလံးပံးအတၢ်အိၣ်ဖှိၣ်ဖိဒ် စီၤပီလူးသိၣ်ဂ့ၤသီက့ၤအီၤဒီး ယွၤသးစီဆှံကပၢပှဲၤပှၤဒီးကစၢ်ယ့ၣ်ၡူးခရံာ်မုၢ်လၢ်တၢ်လၢပအိၣ်ဒ်န့ၣ်အသိးန့ၣ် ပကဲထီၣ်လံဧါ. မ့တမ့ၢ်ဘၣ်ဒီး အလီၢ်အိၣ်ဒိၣ်မးလၢ ပကဘၣ်ဘှီက့ၤပတၢ်အိၣ်မူအဂီၢ် လံာ်ဖံလံးပံးတဘ့ၣ်အံၤ ကစၢ်ယွၤကွဲးလီၤဃာ်အီၤ ပကက့ၤကွၢ်ဒီးပကဃ့သးစီဆှံ ကမၤစၢၤပှၤဒ်သိးပကနၢ်ပၢၢ်အါန့ၢ်ဒိၣ်န့ၢ်အံၤဒီး ပကဘှီက့ၤပတၢ်အိၣ်မူအီၤဧါန့ၣ် မ့ၢ်တၢ်တခါလၢပကဘၣ်ဆၢတဲာ်လီၤပသးဒီး ပမ့ၢ်ကစၢ်ယွၤအကုၢ်လၢဃ နံၣ်ဖိလီၤဧါ, အစိၤစိၤဃၣ်ဃၣ်တဂၤန့ၣ် ပကဆိကမိၣ်ဒီးဆၢတဲာ်လီၤက့ၤပတၢ်အိၣ်မူတက့ၢ်န့ၣ် မ့ၢ်တၢ်မၤလိသကိးကစၢ်ယွၤအကလုၢ်ကထါ, ဒီးမ့ၢ်တၢ်ဒုးနၢ်ပၢၢ် ဒီးဒုးသ့ၣ်နီၣ်လီၤက့ၤသးဒီးဟ့ၣ်ခီဟ့ၣ်နီၤသးလီၤ. ကစၢ်ယွၤကဆိၣ်ဂ့ၤ ယွၤပှၤဂီၢ်မုၢ်ကိးဂၤဒဲး, ဒီးကစၢ်ယွၤကဆိၣ်ဂ့ၤအကလုၢ်ကထါအံၤန့ၣ်တက့ၢ်. ဒီးပကလဲၤဆူတၢ်ထုကဖၣ်နီၤ. မူဝဲလီၤထူလီၤယိာ် တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တဟါညါအံၤ ပလဲၤတၢ်က့ၤတၢ်တသ့လၢၤဘၣ်ဘၣ်ဆၣ်သနာ်က့ဒီး, လၢပလဲၤဘၣ်က့ၤဘၣ်တၢ်သ့ဒ်လၢဟံၣ်ကပိာ်ကပၤဖိအဘူးကတၢၢ်ဖိအဃိဒီး, ပမၤသကိးဘၣ်ဒံးတၢ်ဒီးကစၢ် ပဟ့ၣ်ခီဟ့ၣ်နီၤလီၤဘၣ်ကစၢ်အကလုၢ်ကထါလၢကလံၤကျါသ့ၣ်တဖၣ်အဃိဒီး စံးဘျုးကစၢ်သးဘိဒိၣ်မးလီၤ. ဒီးစံးဘျုးက့ၤ ယွၤပှၤဂီၢ်မုၢ်လၢအဘူၣ်သကိးဘါသကိးတၢ်ဒီးပှၤ, မၤလိသကိးကစၢ်ယွၤအကလုၢ်ကထါ, ဒီးပစံးဘျုးက့ၤ ယွၤပှၤဂီၢ်မုၢ်လၢအမၤဘူၣ်မၤတီၢ်တၢ် ဒ်သိးတၢ်အပီအလီဒ်သိးအံၤသ့ၣ်တဖၣ် ပသူအီၤကသ့ ဒီးပစံးဘျုးက့ၤကစၢ်ယွၤဖိမုၣ်သ့ၣ်တဖၣ်, ဖိခွါသ့ၣ်တဖၣ်, လၢအပၢၤန့ၢ်ပှၤလီၤဆ့ၣ်နီၤမ့ၢ်ဂ့ၤ, အဒ့န့ၢ်ပှၤတၢ်မ့ၢ်ဂ့ၤ, အဖီၣ်န့ၢ်ပှၤစဲးဖီကဟၣ် ခီၣ်လၢာ်ဆၢလၢာ်ကတီၢ်သးလၢကစၢ်ယွၤအဂီၢ်သ့ၣ်တဖၣ်, ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, လဲၤတၢ်ဒီးအဝဲသ့ၣ်ဒီးကဝံၣ်ကယာ်ဘၢဘၣ်အီၤ, ကမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်စုဒီးအမဲာ်ဖံးလၢ် ဒီးကမ့ၢ်ပှၤသ့ၣ်တဖၣ်လၢဒိးအးလီၤတၢ်အိၣ်မူလၢကစၢ်အပူၤ, ဆိၣ်ဂ့ၤဆိၣ်ဝါဘၣ်သ့ၣ်ကိးဂၤဒဲးန့ၣ်တက့ၢ်. နၣ်ရံၣ်ကစၢ်သးဘိ, ပကွၢ်ထီၣ်တၢ်ဆူနခီၣ်ထံးမဲာ်ညါ, ပတမ့ၢ်ပှၤအလၢအပှဲၤနီတဂၤဘၣ်. ဘၣ်ဆၣ် လၢပစူၢ်က့ၤနာ်က့ၤနဖိယ့ၣ်ၡူးခရံာ်သးဘိအဃိသတးဒီး, နမ့ၢ်ကစၢ်တဂၤလၢအတထံၣ်လၢၤပတၢ်ကမၣ်ဘၣ်ဒီး ပာ်ပှၤဒ်ပှၤလၢပှဲၤအသိး ခီဖျိလၢခရံာ်အဃိ, စံးဘျုးက့ၤနၤဒိၣ်မးလီၤ. မ်ကစၢ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်တက့ၢ်. ကစၢ်သးဘိ, ဆၢကတီၢ်နၣ်ရံၣ်ခဲအံၤ လီၤဆီဒၣ်တၢ် ဟီၣ်ခိၣ်ဒီဖျၢၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ် COVID ဒီးတၢ်ဆူးတၢ်ဆါအလဲသ့ၣ်တဖၣ်ဆူၣ်ထီၣ် ဒီးပှၤသံသ့ၣ်တဖၣ်အါထီၣ်, ဘၣ်ဆၣ်ဒ်လဲၣ်ဒ်လဲၣ်ကစၢ်သးဘိ, တနံၤညါအံၤ တၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, တၢ်ကွၢ်ဆၢၣ်မဲာ်မ့ၢ်ဂ့ၤ, အိၣ်ဒၣ်လၢနစုပူၤလီၤကစၢ်. နမ့ၢ်တဟ့ၣ်တၢ်ပျဲ ပမၤတၢ်မနုၤမးတသ့ဘၣ်. နမ့ၢ်တဟ့ၣ်တၢ်ပျဲ မတၤမးမၤပှၤတၢ်မနုၤမးတသ့ဘၣ်. တၢ်လၢပကဘၣ်ကွၢ်ဆၢၣ်မဲာ်အီၤ လၢအဆၢကတီၢ်ဒီးအနၣ်ရံၣ်ဒၣ်ဝဲအံၤ, မ့ၢ်ဒၣ်နတၢ်ကတဲာ်ကတီၤဒီးနဟ့ၣ်တၢ်ပျဲအဃိ, စံးဘျုးက့ၤနၤလီၤပၢ်ဧၢ. တၢ်လၢပတူၢ်အီၤတကဲသ့ၣ်တဖၣ်ဒီးနတဒုးတူၢ်ပှၤဘၣ်န့ၣ် မ့ၢ်နတၢ်အၢၣ်လီၤဃာ်ပှၤအဃိ စံးဘျုးက့ၤနၤဒိၣ်မးလီၤပၢ်ဧၢ. ပၢ်, နၣ်ရံၣ်ပာ်လီၤပတၢ်အိၣ်မူလၢနစုပူၤလီၤ. နၣ်ရံၣ်ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဂၤဒဲး တဂၤလၢအလီၢ်လၢအသနၢၣ်ဒၣ်ဝဲ, တနီၤလၢအလိၣ်ဘၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး, ကတဲာ်ကတီၤဒီးအိးဟိထီၣ်ဘၣ်န့ၢ်အီၤတၢ်ဖံးတၢ်မၤအကျိၤအကျဲ, တနီၤလၢအလိၣ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်စ့ၢ်ကီး, ပၢ်ဧၢ, ဟ့ၣ်က့ၤဘၣ်အီၤတၢ်ဂံၢ်တၢ်ဘါ, တနီၤလၢအလိၣ်ဘၣ်သးအဂံၢ်အဘါသ့ၣ်တဖၣ်စ့ၢ်ကီး ဟ့ၣ်က့ၤဘၣ်အီၤသးအဂံၢ်အဘါ, ဒီးတနီၤလၢဟံၣ်ဖိဃီဖိတၢ်တမုာ်တခုၣ်သ့ၣ်တဖၣ်အပူၤစ့ၢ်ကီး ပၢ်ဧၢ, မၤမုာ်မၤခုၣ်က့ၤန့ၢ်ဟံၣ်ဖိဃီဖိသ့ၣ်တဖၣ်, ဒီးတနီၤကအိၣ်ဒၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢ COVID, တနီၤလၢ cancer, ဒီးတနီၤလၢကလံၤဒိအီၤ, ဒီးတနီၤလၢသူၣ်ကလ့ၢ်ပှံၢ်, တနီၤလၢမဲာ်ချံ, ဒီးတနီၤလၢပှံၢ်, ဒီးတၢ်ဆူးတၢ်ဆါအိၣ်ဝဲအါမံၤလီၤ. တနီၤကမ့ၢ်လၢအကီၢ်ယူၢ်, တနီၤကမ့ၢ်လၢအနၢ်, တနီၤလၢအခိၣ်, တနီၤလၢအနီၢ်ခိဘၣ်ဒိလီၤကလဲ, တနီၤဘၣ်ကွၢ်ဆၢၣ်မဲာ်တၢ်လၢတၢ်အီၣ်တၢ်အီ, လၢတၢ်ဒုးတၢ်ယၤ, လၢထံလုၢ်ဘၢတၢ်, ဒီးပၢ်ဧၢ, တၢ်ကီတၢ်ခဲဒ်လဲၣ်ဒ်လဲၣ်မ့ၢ်ဂ့ၤ, နမၤတၢ်သ့ခဲလၢာ်လီၤအဃိ, ပအးလီၤပတၢ်အိၣ်မူခဲလၢာ်လၢနစုပူၤလီၤပၢ်ဧၢ. မ့တမ့ၢ်ဘၣ်လၢနၤ, မ့တမ့ၢ်ဘၣ်လၢနတၢ်ဆိၣ်ဂ့ၤဒီးပအိၣ်မူတသ့ဘၣ်အဃိန့ၣ်, နၣ်ရံၣ်ပဒိးသန့ၤပသးဒီး အးလီၤဒၣ်တၢ်အိၣ်မူခဲလၢာ်လၢနစုပူၤလီၤ. ဆိၣ်ဂ့ၤဘၣ်ပသရၣ်ဒိၣ်ဒီးဟံၣ်ဖိဃီဖိ, လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတဆံးတက့ၢ်အံၤ, ပနာ်လၢနမၤဘျါန့ၢ်အီၤလၢအဆၢကတီၢ်ဒၣ်ဝဲဝံၤလံအဃိ, စံးဘျုးက့ၤနၤဒိၣ်မးလီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖုညါအံၤ ဒီးအတၢ်လဲၤဆူညါ, တၢ်ကမၤအသးသ့ၣ်တဖၣ်ပအိၣ်လၢကစၢ်စုပူၤလီၤ. ပၢ်ဧၢ, လၢပတၢ်မၤသကိးတၢ်အပူၤ ဒ်တဟါညါအံၤ နသိၣ်က့ၤသီက့ၤဖံလံးပံးတၢ်အိၣ်ဖှိၣ်ဖိအသိးဒီး ကမ့ၢ်တၢ်အိၣ်ဖှိၣ်ဖိဒ်န့ၣ်အသိးသ့ၣ်တဖၣ်, ဆိၣ်ဂ့ၤဆိၣ်ဝါဒီးဟ့ၣ်ဘၣ်ပှၤတၢ်နၢ်ပၢၢ်တၢ်သးဆး, ပကလီၤဂာ်ဒီးနၤအါထီၣ် ဒီးပကကွဲပှၤဂၤဆူနခီၣ်ထံးမဲာ်ညါကသ့အဂီၢ်, မၤစၢၤပှၤဒီးဟ့ၣ်ပှၤတၢ်ဂံၢ်တၢ်ဘါ ဒီးပကမ့ၢ်ပှၤသ့ၣ်တဖၣ်လၢသးစၢၢ်ဆၢလၢနၤ ဒီးကွဲနသးစီဆှံမၤတၢ်လၢပပူၤမျးကယၤပှဲၤအဂီၢ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤအဒိၣ်ကတၢၢ်န့ၣ်လီၤ. ဆိၣ်ဂ့ၤဘၣ်ထံကီၢ် ဒီးခိၣ်နၢ်လၢအပၢဆှၢထံကီၢ်, နသးအိၣ်အီၤ, နအဲၣ်အီၤ, နဟ့ၣ်အီၤတၢ်ခွဲးတၢ်ယာ်လၢကပၢထံအီၣ်ကီၢ်အဃိ စံးဘျုးနၤလီၤ. တၢ်ခဲလၢာ်အိၣ်ဒၣ်လၢနစုပူၤလီၤ, ပမၤတၢ်တသ့ဘၣ်. ကမ့ၢ်ဒၣ်ဝဲဒ်တၢ်ဘၣ်နသး, နကွၢ်အီၤဃံလၤဒီးပကွၢ်ဃံလၤလီၤ. ပစံးဘျုးနဘျုးလၢနကတဲာ်ကတီၤတၢ်ဒ်အံၤသ့ၣ်တဖၣ်အဃိလီၤ. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်ဖိလံၤသ့ၣ်တဖၣ် ခါဆူညါလၢကဘၣ်မၤလိတၢ်အဂီၢ်, ဒီးဆိၣ်ဂ့ၤဘၣ်ဒ်ကၠိသ့ၣ်တဖၣ် လၢကအီၣ်ထီၣ်က့ၤတၢ်ဘၣ်ဘျီးဘၣ်ဒါ ဒီးတၢ်ဆါတၢ်ပှ့ၤ တၢ်ခဲလၢာ်လဲၤကူမၤကၤသ့ၣ်တဖၣ်, ပၢ်ဧၢ, အိၣ်လၢနစုပူၤလီၤ. နမၤတၢ်သ့ခဲလၢာ် ပနာ်နၤမျးကယၤပှဲၤ, ပဒိးသန့ၤတၢ်ပသးဒီးပကွၢ်အီၤတၢ်ဆူနအိၣ်လီၤ. တၢ်အဂၤပဃ့တၢ်မၤစၢၤတသ့ဘၣ်. ပဃ့တၢ်မၤစၢၤဘၣ်ဆၣ် ပှၤမၤစၢၤပှၤတအိၣ်ဘၣ်. ပှၤလၢအမၤစၢၤပှၤအိၣ်ဒီးမၤစၢၤပှၤသ့မ့ၢ်ဒၣ်ထဲနၤလီၤ. တနံၤညါအံၤ မ်ပကနၢ်ပၢၢ်အါထီၣ်နကလုၢ်ကထါ ဒ်နအဲၣ်ဒိးမၢပနၢ်ပၢၢ်အသိး, ဒ်နကလုၢ်ကထါအတၢ်မ့ၢ်တၢ်လၢလံာ်စီဆှံပူၤအံၤ နကသိၣ်ပှၤတဂၤလၢအလီၢ်ဒၣ်ဝဲလၢအသနၢၣ်လံ သးစီဆှံသိၣ်ပှၤအသိး, ဒီးကမ့ၢ်ဒၣ်ဝဲတၢ်တမံၤဃီလၢကစၢ်အပူၤဒီးယွၤအလၤကပီၤကအိၣ်ဖျါလၢခရံာ်တၢ်အိၣ်ဖှိၣ်ကိးဖုဒဲး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤပၢ်ဧၢ, တၢ်လဲၤတၢ်က့ၤတသ့လၢၤဘၣ်. တနံၤညါအံၤ တၢ်ဆါတၢ်ပှ့ၤစ့ၢ်ကီးတသ့လၢၤဘၣ်. တၢ်ကီတၢ်ခဲဒီးတၢ်ဃံးတၢ်စ့ၤလီၤ. ဘၣ်ဆၣ်သနာ်က့ဒီးလၢတၢ်နာ်နၤဒီးမုၢ်လၢ်တၢ်လၢနၤအပူၤ, ပအးလီၤပတၢ်အိၣ်မူခဲလၢာ်လၢနစုပူၤ, ပဒိးသန့ၤတၢ်ပသးထဲလၢနၤ, မ့တမ့ၢ်ဘၣ်လၢနၤဘၣ်ဒီးကစၢ်သးဘိ, တနံၤညါအံၤ ပမၤတၢ်မနုၤမးတသ့လၢၤဘၣ်န့ၣ်, ပအၢၣ်လီၤပဝဲကိးဂၤဒဲး, ဒီးပဒိးပၢဒိးဆှၢလီၤပသးလၢနၤ, ဒီးလီၤဆီဒၣ်တၢ်ဟါနၣ်ရံၣ်အံၤ, ယွၤပှၤဂီၢ်မုၢ်လၢအမၤလိကစၢ်ယွၤကလုၢ်ကထါဒီးပှၤကိးဂၤဒဲး ကစၢ်တၢ်ဆိၣ်ဂ့ၤဆိၣ်ဝါထုကတီၢ်ကလီၤဘၣ်လၢအဝဲသ့ၣ်အလိၤ, ဒီးတကးဒံးဘၣ်ကစၢ်သးဘိ, ဆၢကတီၢ်လၢအအိၣ်တ့ၢ်ဒီးပှၤအံၤ ပအးလီၤလၢကစၢ်စုပူၤကမ့ၢ်ဒၣ်ဝဲဒ်တၢ်ဘၣ်နသး, ပဃ့တၢ်စံးဘျုးက့ၤနဘျုးလၢအဘၣ်ပှၤ, ဒီးစံးဘျုးက့ၤပှၤလၢအကတဲာ်ကတီၤတၢ်ခွဲးတၢ်ယာ်ဒ်အံၤအသိးသ့ၣ်တဖၣ်ကိးဂၤဒဲးဒီးစံးဘျုးက့ၤနၤဒိၣ်မးအံၤ, ခီဖျိနဖိယ့ၣ်ၡူးခရံာ်သးဘိတဂၤဃီအမံၤလီၤ. မူဝဲလီၤထူလီၤယိာ်တၢ်ဘၣ်တ့ခဲလၢာ်ကစၢ်ပၢ်လၢမူခိၣ်, အၤမ့ၣ်. အိၣ်လၢမူခိၣ်ပပၢ်ဧၢ, ဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢချၢစ့ၢ်ကီး ဖဲဒၣ်ဘၣ်သးန့ၣ်တက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. တနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်ရၤကပီၤန့ၣ် မ့ၢ်တၢ်အစိၤစိၤဃၣ်လီၤ. အၤမ့ၣ်.